ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ ဒီးဘၣ်သးမၤလၤကပီၤတၢ်ထီကတၢၢ်လၢတဂီၤညါအံၤလီၤ. ပက့ၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်ကွံတၢ်သးညီ ပှၤစီဆှံယွၤလၢမူခိၣ်တဂီၤညါ ပစးထီၣ်ပစံးဘျုးစံးဘျုးကိးဒိၣ်မး, ကစၢ်ယွၤနစီနဲဆှံနဲ ကစၢ်ယွၤနလၢပှဲၤဒီးတၢ်စိတၢ်ကမီၤ လၢပှဲၤဒီးတၢ်အဲၣ်တၢ်ကွံ နပျဲစဒၣ်ပှၤနီတဘျီ တညိကွံာ်ပှၤနီတဘျီဘၣ် အစိၤစိၤဃၣ်ဃၣ် နမ့ၢ်ယွၤ လီၤလီၤ ဒီးပစံးဘျုးနၤဒိၣ်ဒိၣ်အါတဂီၤညါအံၤလီၤ. မ်နမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤစိၤစိၤဃၣ်ဃၣ်န့ၣ်က့ၤ ပှၤစိၤတဂီၤညါအံၤ တၢ်ဘျုးတၢ်ဖှိၣ်ဒိၣ်ကတၢၢ်လၢပဖုစနီၣ်ထီၣ် ပမၤန့ၢ်ဒီးတၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤလၢတဂီၤညါ လၢပကန့ၢ်ရ့လိာ်မုာ်လိာ် တၢ်ဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤလၢတဂီၤညါလီၤ. တဂီၤညါပစံးဘျုးယွၤအဘျုးအဖှိၣ် ဒီးပ န့ၢ်ဘၣ်တၢ်ဆၢကတီၢ်လၢဖုစနီၣ်ထီၣ် ဒီးပကန့ၢ်ရ့လိာ်မုာ်လိာ် စးထီၣ်နၢ်ဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤ, ကစၢ်ယွၤတဂီၤညါအံၤ ဆိၣ်ဂ့ၤဘၣ်က့ၤဒီးဝဲကိးဂၤဒဲးတဂီၤညါလၢပဖုစနီၣ်ထီၣ်ဝဲ မၤန့ၢ်ဘၣ်တၢ်ခွဲးတၢ်ယာ်ဂ့ၤဒံး လၢကကနၣ်စ့ၢ်ကီးနကလုၢ်ကထါ ကစၢ်ယွၤစံးထီၣ်ပတြၢၤနၤဒီးကဘါထုကဖၣ်ဒီးနၤ, တဂီၤညါကစၢ်နကလုၢ်ကထါလၢကဟဲတုၤပှၤ ကမ့ၢ်နကလုၢ်ကထါတတီၤလၢဟ့ၣ်ဂံၢ်ဘါပှၤ ဒီးဒုးဆူၣ်ထီၣ်ပသးဂံၢ်ဘါ ဒီးဒုးဆိမိၣ်ဆိကမိၣ်ပှၤလၢပကဒိၣ်ထီၣ်ဒီးအါထီၣ်ကစၢ်ယွၤလၢဒုးယွၤကထူၣ်ဖံးညါ ဃုာ်ဒီးမၤစၢၤပှၤန့ၣ်လီၤ. တဂီၤညါစ့ၢ်ကီးပျၢ်န့ၣ်စ့ၢ်ကီးပတၢ်ဂံၢ်စၢ်ဘါစၢ် ဒီးထူလီၤကးဒီးပှၤသ့ၣ်တဖၣ်ခဲလၢာ်ခဲဆ့ ဒီးဆှၢပှၤလၢနစိနကမီၤ အိၣ်ဒီးပှၤလၢတဂီၤညါ ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပၢ်စံးယွၤလၢမူခိၣ်ဧၢ, အၤမ့ၣ်. တဂီၤလၢအဂ့ၤ, ကစၢ်ယွၤအဘျုးဖှိၣ်ဒိၣ်မး တဂီၤညါလၢပချုးတၢ်ဆၢကတီၢ်ဂ့ၤတဂီၤလံ လၢတၢ်ဘူၣ်တၢ်ဘါဆၢကတီၢ် မ့ၢ်တၢ်သူၣ်ခုသးခုဒိၣ်မး တဂီၤညါပသးခုသူၣ်လိာ်မုာ်ဘၣ် ကစၢ်ယွၤဖိခွါ ယွၤအခ့ယွၤပှၤကိးဒံနီၢ်ဂၤဒဲး လၢချုးဘၣ်တၢ်ဆၢကတီၢ်ဂ့ၤဒ်အံၤ လၢတၢ်ဘူၣ်တၢ်ဘါအလီၢ်အဃိန့ၣ် စံးဘျုးယွၤအဘျုးဖှိၣ်ဒိၣ်ဒိၣ်အါန့ၣ်လီၤ. တဂီၤညါပကစးဝံၤစ့ၢ်ကီးတၢ် တယုၢ်တၢ်စံးဘျုးလၢနီၣ်ဂံၢ် 294, ယတၢ်သန့ၤ, ယလီၤဒါကွံာ်ကသ့ဒ်လဲၣ်, ယတၢ်သန့ၤအလီၢ်မ့ၢ်ယွၤ, အစုစိာ်ထီၣ်ဟီၣ်ခိၣ်ကီၢ်လဲၢ် ဒီးမုၢ်ဒီးလါဒီးဆၣ်. ယဆံဆ့ဧါ, ယစူးစမူ, ဒီးယကမူစ့ၢ်ကီး, ယအိၣ်တဒၢယဲလၢအပူၤဒီး မူဒ်သိးဒီးအီၤ. 294, ပကစးဝံၤစ့ၢ်ကီးနီၤ. ယလီၤဒါကွံာ်ကသ့ဒ်လဲၣ်, ယတၢ်သန့ၤမ့ၢ်ယွၤ, အစုစိာ်ထီၣ်ဟီၣ်ခိၣ်ကီၢ်လဲၢ်, ဒီးမုၢ်ဒီးလါဒီးဆၣ်. ယဆံဆ့ဧါ, ယစူးစမူ, ဒီးယကမူစ့ၢ်ကီး, ယအိၣ်တဒၢယဲလၢအပူၤ, ဒီးမူဒ်သိးဒီးအီၤ, ယနီၢ်ခိဒီး ယဆူၣ်ယဆါ, ယတဲယတၢ်ကိးမံၤ, ယဟ့ၣ်အီၤလံ ခဲလၢာ်ဘၣ်ဆၣ်, ယဒ့ကမၣ်အိၣ်ဒံး, ဘၣ်ဆၣ်မ့ၢ်စံး အဲၣ်လီၤတဝါ, ဘၣ်ဒ့တဝါတက့ၢ်. ယအဲၣ်ယ့ၣ်ၡူး ကစၢ်စတၢ်, ကဟ့ၣ်ခဲလၢာ်ခဲဆ့. ကဲတစံးဘျုးဘၣ်နီၤ, လီၤဒါတစံးဘၣ်နီၤ, တၢ်အိၣ်မူလီၤတံၢ်လီၤဒၣ်လၢယွၤအပူၤ လၢတၢ်စူၢ်တၢ်နာ်အပူၤတစံးဘၣ်နီၤ, ဘျုးဒိၣ်မး. ပကဖးဒွးကလုၢ်ကထါလံာ်စီဆှံတတီၤလၢရူၢ်ဘၣ်, ပဖးထီဘိ လံာ်စီဆှံလၢကတိၤဒိအဆၢဒိၣ် 3 အဆၢဖိ 5, 6, ကတိၤဒိအဆၢဒိၣ် 3 အဆၢဖိ 5 ဒီး 6, စန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတစန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲကမၤလိၤနကျဲလီၤ. อาเมน วจนะคำของพระเจ้านะครับ สุภาษิตบทที่ 3 ข้อที่ 5 จงวางใจในองค์พระผู้เป็นเจ้าหมดใจ อย่าพึ่งพาความเข้าใจของตนเอง จงยอมรับพระองค์ในทุกวิถีทางของเจ้า แล้วพระองค์จะทรงทำทางของเจ้าให้ราบรื่น อาเมน. တဂီၤညါ ပကမၤလိစ့ၢ်ကီးယွၤအကလုၢ်ကထါ, ပကတဲဘၣ်ဃးဒီးတၢ်ဂ့ၢ်မိၢ်ပှၢ်တဂီၤညါန့ၣ်, တၢ်ဆၢကတီၢ်ခဲအံၤန့ၣ် စန့ၤသးလၢယွၤ ဂ့ၤဒိၣ်ကတၢၢ်လီၤ. တၢ်ဆၢကတီၢ်ခဲကနံၣ်အံၤန့ၣ် စန့ၤသးလၢယွၤ ဂ့ၤဒိၣ်ကတၢၢ်လီၤ. เวลานี้วางใจในพระเจ้าดีที่สุด อาเมน วางใจในพระเจ้าดีที่สุด. တဂီၤညါအံၤ ဘၣ်မတၤလၢ စီၤၡလိၤမိၣ် ကတိၤတၢ်ဘၣ်ဃးဒီးတၢ်စန့ၤသးလၢယွၤဂ့ၤကတၢၢ်, တဘၣ်စန့ၤသးလၢနတၢ်ဂံၢ်တၢ်ဘါဘၣ်, တဘၣ်စန့ၤသးလၢနတၢ်ကူၣ်တၢ်ဆးဒၣ်နဲတဂ့ၤနီၤ. အဃိန့ၣ်ပသ့ၣ်ညါလံ, တၢ်အိၣ်မူတနံၤတနံၤအဂီၢ်န့ၣ် တၢ်လၢအကဒိၣ်ကတၢၢ်လၢပတၢ်အိၣ်မူပူၤန့ၣ် ပကဘၣ်အိၣ်ဒီးတၢ်စန့ၤအလီၢ်, ပဘၣ်အိၣ်ဒီးထံဖုၣ်, တၢ်စန့ၤအလီၢ်, ပတၢ်ဖးဆူၣ်ဖးဆါလီၤ. ပကဲပှၤခရံာ်ဖိတဆိကမိၣ်ဒီး ကစၢ်ယွၤန့ၣ်လီၤ ကမ့ၢ်တၢ်စန့ၤအလီၢ်လၢ အဒိၣ်ကတၢၢ် အကျၢၤကတၢၢ် မၤကတၢၢ်လၢပဂီၢ်. အဃိတဂီၤညါအံၤန့ၣ် အကဲတၢ်လၢအကဒိၣ်ဒိၣ်မးလၢဆၢကတီၢ်ခဲအံၤန့ၣ် တၢ်အိၣ်သးလၢဂီၤချၢဃံ တနံၤတနံၤအဂီၢ်လၢတၢ်ဂဲၤပျုၢ်ဂဲၤဆါတနံၤ, နဆိကမိၣ် နကဖးဆါလၢမတၤအလိၤလဲၣ်တနံၤ, နကဖးဆါလၢ ပှၤခိၣ်ပှၤနၢ်, နကဖးဆါလၢ ပှၤဒိၣ်စိဒိၣ်ကမီၤစုပှၤတဂီၤညါ, ယကကွၢ်ဒီးတၢ်ကစီၣ်န့ၣ် ဖးဆါလၢပှၤလိၤတစ့နီတဂၤဘၣ်ခဲ, နမ့ၢ်ကွၢ်တံၢ်နီၤ, အဆိကမိၣ်အမဲရကၤ ခဲအံၤန့ၣ် ယကနၣ်ဒီးအတၢ်န့ၣ် ဖးကီက့ၤ လၢကီၢ်အံၣ်စရ့လး ဖးကီက့ၤ လၢအံရၣ် ကီက့ၤဒီး အဃိန့ၣ်တမ့ၢ်တလၢ်ဂ့ၤန့ၣ် တနံၤညါတဘျုးထံဘျုးကီၢ်လၢတၢ်ဒုးတၢ်ယၤအိၣ်ထီၣ် ဆိကမိၣ်ကိးမုၢ်နံၤဒဲး တၢ်ကစီၣ်န့ၣ် အိၣ်ရၣ်တမး တုၤဒၣ်လဲာ်ယဲတဘျီတၢ်တမူကနၣ်စၢ်လၢ ဘၣ်ဆၣ်ခီန့ၣ် ယတဲဒီး ဖဲတံၤခိၣ်နီၤ လၢဝ့ၢ်ကၠီသရၣ် အဒိၣ်စိဘၣ် ယတၢ်ကျါ ယတပီကနၣ်လၢ တဲဒၣ်စးဝဲက့ၤနီၤ, တစ့တၢ်ကစီၣ်န့ၣ် မ့ၢ်တုၤလဲၣ် တမ့ၢ်တုၤလဲၣ် အတီလဲၣ်တီတုၤလဲၣ် ကနၣ်ကနၣ်ဘျီလီၤ, အကဲက့ၤ တၢ် မၤစံးဘျုးက့ၤခိၣ်နူာ်ခိၣ်ပျ့ၤအဃိန့ၣ် တဲ ကနၣ်လၢယွၤကလုၢ်ကထါန့ၣ်ဂ့ၤဒိၣ်ဃီ, ကနၣ်လၢ အကဲတၢ်ကတိၤလၢအမုာ်ပှဲၤန့ၣ်ဂ့ၤဒၣ်ဃီနီၤ, အဃိန့ၣ် တမ့ၢ်တလၢ်ဂ့ၤတဂီၤညါန့ၣ်န့ၣ် တၢ်ဘၣ်ထွဲဘၣ်ဃး နကသ့ၣ်ညါ နကနၢ်ဟူဘၣ်ဂ့ၤကတၢၢ်, ဘၣ်ဆၣ်တလၢ်ဂ့ၤဒိၣ်ကတၢၢ်လၢတနံၤညါလၢပကဘၣ်အိၣ်မူလၢတနံၤဂီၢ်တနံၤဂီၢ်န့ၣ် စန့ၤသးလၢယွၤဂ့ၤဒိၣ်ကတၢၢ်လီၤ. အၤမ့ၣ်. အဃိတဂီၤညါဘၣ်မတၤလဲၣ်လၢ ပှၤခရံာ်ဖိ ပှၤဒီးနၤသ့ၣ်တဖၣ်ကဘၣ်စန့ၤသးလၢယွၤလဲၣ်နီၤ. တဂီၤညါဆိကမိၣ်တၢ်လၢကစၢ်ယွၤတဂၤန့ၣ် မ့ၢ်ယွၤတဂၤလၢအလၢပှဲၤလီၤ. တၢ်န့ၣ်န့ၣ် ပကတဲဒ် ဘၣ်မတၤလၢပဘၣ်စန့ၤသးလၢကစၢ်ယွၤလဲၣ်. လံာ်စီဆှံလၢယံးရမံယၤအဆၢဒိၣ် 17 နီၤ အဆၢဖိ 5, 6 န့ၣ်တဲဒၣ်ဒ် ယံးရမံယၤအဆၢဒိၣ် 17 အဆၢဖိ 5 ဒီး 6 န့ၣ် တဲဒၣ်, ယွၤစံးဒ် ပှၤလၢအစန့ၤအသးလၢပှၤကညီ, ဒီးပာ်ပှၤကညီလၢအစိကမီၤ, ဒီးအသးလဲၤသဒၣ်ယွၤန့ၣ် ဘၣ်ဆိၣ်အၢဝဲလီၤ. ဒီးကမၤအသးဒ်ပထိသ့ၣ်ဟရၣ် လၢပှၢ်မုၢ်ကနၢၤအသိးန့ၣ်လီၤ. တုၤတၢ်ဂ့ၤဟဲဒီးတထံၣ်န့ၢ်ဘၣ်ဝဲဘၣ်. ဒီးကအိၣ်ကဆိးဝဲလၢဟီၣ်ခိၣ်ဃ့ လၢပှၢ်မုၢ်ကနၢၤအပူၤ, လၢဟီၣ်ခိၣ်အိၣ်ဒီးအံသၣ် ဖဲပှၤတအိၣ်ဘၣ်ဆိးဘၣ်လၢအပူၤဘၣ်လီၤ. အန့ၣ်မ့ၢ်ကစၢ်ယွၤကတိၤဒီးပှၤအံၣ်စရ့လးဖိလၢ ပှၤကညီမ့ၢ်စံးန့ၢ်စ့ၢ်လၢပှၤကညီ လီၤဂာ်ဒ်သိးဒီး စ့တထူၣ်လၢအိၣ်လၢ ပှၤလၢ်ကျါလၢဃ့စံယံၤဘျီဘျီလံ, တထံၣ်ဘၣ်တၢ်ဂ့ၤနီတဘျီဘၣ်, မူခိၣ်တစူၤဘၣ်အီၤ, အဂံၢ်အီၤစဲးတန့ၢ်လၢၤ, မ့ၢ်စံးန့ၢ်လၢပှၤကညီနီၤ, ဒီး အလီၤဂာ်ဒ်သိးဒီး ပှၤတၢ်အိၣ်မူလၢ ပှၢ်မုၢ်ကနၢၤလၢဟီၣ်ခိၣ်ဃ့စံ, ဒီးလီၤဂာ်ဒီး ဟီၣ်ခိၣ်လၢအဘၣ်အံသၣ်န့ၣ် ဒုးဆူၣ်ထီၣ်စးထီၣ်တသ့ဘၣ်. အဃိတဂီၤညါလီၤစပှၤတၢၢ် လၢ ပှၤဒီးနၤစ့ၢ်တဖၣ်န့ၣ် ပကဘၣ်ဖးဆူၣ်ဖးဆါလၢယွၤအပူၤန့ၣ်လီၤ. အဃိတဂီၤညါအံၤန့ၣ် တၢ်ဂ့ၢ်လၢပကတဲဘၣ်ဃးဒီးဘၣ်မတၤလဲၣ် လၢပကဘၣ်စံးန့ၢ်စ့ၢ်လၢယွၤလဲၣ် တၢ်တခါန့ၣ်န့ၣ် လံာ်စီဆှံထါစံးထီၣ်ပတြၢၤ 121 အဆၢဖိ 1 တဲဒၣ် ယွၤလၢကွၢ်လီၤနဂၤန့ၣ် တမံခ့ဒီးတမံခ့ဘၣ်ဝဲဘၣ်. အဃိတဂီၤညါန့ၣ် ဘၣ်မတၤလၢပစံးန့ၢ်ပစ့ၢ်လၢယွၤလဲၣ်, ပဖးဆါလၢ ယွၤတဂၤလၢအကွၢ်ပှၤစ့ၢ်, ယွၤတဂၤလၢအကွၢ်လီၤပှၤတမံခ့ဘၣ်. အၤမ့ၣ်. အဃိန့ၣ် နမ့ၢ်လဲၤဖးနတၢ်အိၣ်မူလၢ ကစၢ်လၢအတထံၣ်တၢ်ဘၣ်, ကစၢ်လၢအမဲာ်တဖျါဆံဘၣ်, ကစၢ်လၢတကွၢ်တၢ်ဘၣ်, ကစၢ်လၢတသ့ၣ်ညါနီတမံၤန့ၣ် ဆိကမိၣ်အဘျုးအိၣ်လၢနဂီၢ်ဒ်လဲၣ်. အဃိတဂီၤညါန့ၣ် လံာ်စီဆှံ အိၣ်တဘျုးတီၤညါတဲဝဲဒၣ်တနံၤညါန့ၣ်, တနီၤနီၤန့ၣ် အိၣ်ဒီးကစၢ်လၢ အမဲာ်တဖျါဆံဘၣ်, တကွၢ်တၢ်ဘၣ်, တထံၣ်တၢ်ဘၣ်. အဃိဝဲဒၣ်ပစံးဘျုးယွၤဘျုးဖှိၣ်လၢ အိၣ်ဒီးကစၢ်ယွၤတဂၤလၢ အကွၢ်လီၤပှၤတမံခ့နီတဘျီဘၣ်. အၤမ့ၣ်. အဃိတဂီၤညါန့ၣ် နတၢ်အိၣ်မူပူၤ မုၢ်တနံၤဖဲလၢ ပဟးလၢတၢ်ခံးကျါ ယွၤထံၣ်နၤ, ဟါလ့လူယၤ, ဟးနက့ၤလၢတၢ်ခံးကျါ ယွၤထံၣ်နၤ. အဃိန့ၣ် အဂ့ၢ်ဒ်ကစၢ်ယွၤတဲစ့ၢ်မ့ၢ်တၢ်ကပီၤ, พระเจ้าเป็นความสว่าง. အဃိန့ၣ် ဟးနက့ၤတၢ်ခံးကျါ ကယွၤထံၣ်နၤ, နဟးတၢ်ခံးကျါ ယွၤဆှၢနၤစ့ၢ်. အၤမ့ၣ်. အဃိတဂီၤညါန့ၣ် ကစၢ်ယွၤသ့ၣ်ညါနအိၣ်လီၤဆိ ကိးတီၤဒဲး ทุกตำแหน่ง နအိၣ်နာ်က့ၤလၢတၢ်ခံးကျါ နအိၣ်တၢ်ကပီၤကျါ နအိၣ်ဖျဲၣ်တီၤလဲၣ်န့ၣ် နတၢ်အိၣ်မူပှဲၤဒီးတၢ်ခံးတၢ်နး ပှဲၤဒီးတၢ်ကိၢ်တၢ်ဂီၤစ့ၢ်နာ်က့န့ၣ် พระเจ้ายังเป็นความสว่างให้กับเรา ယွၤမ့ၢ်တၢ်ကပီၤလၢပဂီၢ်. အၤမ့ၣ်. အဃိန့ၣ် ယွၤကွၢ်လီၤနၤ ယွၤတမံခ့ဘၣ်, ယွၤထံၣ်နၤ, နအိၣ်လၢနာ်က့ၤလၢတၢ်ခံးဆူၣ်ကျါ နအိၣ်နာ်က့ၤလၢတၢ်ကီတၢ်ခဲလီၤ. ယွၤအမဲာ်တတဒၢနီတဘျီဘၣ်လၢတၢ်အိၣ်မူပူၤ, ဒီး ယွၤတမံခ့ဘၣ် ဖဲလၢပတၢ်အိၣ်မူပူၤတဘျီဘျီ နလဲၤနာ်က့ၤလၢကျဲတဘိလၢပှဲၤဒီးတၢ်ဆူးအုးဆါအၢ ပှဲၤဒီးတၢ်ကီတၢ်ခဲ ကိးလၢ อันตรายที่สุด พระเจ้าก็ยังเห็นเราอยู่ အၤမ့ၣ်. ကယွၤထံၣ်ပှၤဒ်လၢနတၢ်အိၣ်မူပူၤန့ၣ် လဲၤနာ်က့ၤ ဒၤဝံးတဲ ယလဲၤနာ်က့ၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် နအိၣ်ဒီးယၤလီၤ. အၤမ့ၣ်. အဃိန့ၣ် ပသ့ၣ်ညါလၢတနံၤညါန့ၣ် วางใจในพระเจ้าดีที่สุด စံးန့ၢ်စ့ၢ်လၢယွၤအဂ့ၤကတၢၢ်ဂ့ၤလဲၣ်, ကစၢ်ယွၤန့ၣ်ကဆှၢနၤ လၢကျဲလၢအအၢကတၢၢ် ကျဲလဲၤနာ်က့ၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ် ယွၤကကွၢ်လီၤနၤ ဒီးယွၤကဆှၢန့ၢ်နၤ. အၤမ့ၣ်. အန့ၣ်မ့ၢ်တၢ်လၢ ပဘၣ်စံးဘျုးယွၤလၢတဂီၤညါ ဒိၣ်မးလၢယွၤတၢ်ဂ့ၤ ခီဖျိလၢယွၤတမံခ့လၢတၢ်ကွၢ်လီၤပှၤ, ပဘၣ်စံးန့ၢ်ပစးလၢအီၤ. အဃိဒီးဝဲပတၢ်အိၣ်မူအါစ့ၢ်ဘျီ နကဟးဘၣ်လၢကျဲကီကျဲခဲ, တဘျီနကဟးဘၣ်ကျဲလၢလီၤပျံၤလီၤဖုး, ကျဲလၢ အအိၣ်ဒီးတၢ်ကိၢ်တၢ်ဂီၤဘၣ်ဆၣ်ဒီး ကစၢ်ယွၤတမံခ့လၢနတၢ်အိၣ်မူပူၤဘၣ်. နမ့ၢ်စံးန့ၢ်စ့ၢ်လီၤန့ၣ် ယွၤတမံခ့လၢနဂီၢ်ဘၣ်. အၤမ့ၣ်. အန့ၣ်မ့ၢ်တၢ်လၢအရ့ဒိၣ်မးလၢတဂီၤညါလၢပကဘၣ်စံးန့ၢ်စ့ၢ်လီၤကစၢ်ယွၤ ကစၢ်ယွၤတဂၤလၢကွၢ်လီၤပှၤတမံခ့, မုၢ်နံၤဖဲလၢနဟးဖျီကျဲ, မုၢ်နံၤဖဲလၢ နတထံၣ်ကျဲလၢနမဲာ်ညါလၢၤဘၣ်, ကစၢ်ယွၤ พร้อมที่จะนำเรากลับมาหาพระเจ้าได้ မုၢ်တနံၤလၢနဟးဖျီကျဲ မုၢ်တနံၤလၢအတခါန့ၣ် လဲၤတပၢၢ်လဲၤတစ့ၢ်လီၤ ဒီပုၢ်ဝဲၢ်တနံၤန့ၣ် ကစၢ်ယွၤလၢကွၢ်လီၤနၤတဂၤန့ၣ်ထံၣ်နၤ, ဒီးယွၤတဂၤလၢကွၢ်လီၤနၤတဂၤန့ၣ် พร้อมที่จะต้อนรับในการกลับมาของเรา ကစၢ်ယွၤ အိၣ်ဒီးတၢ်စူၢ်က့ၤဆၢဘၣ်တုၤဒၣ်လဲာ်လၢ ကတူၢ်လိာ်ပှၤဒီးနၤစ့ၢ်တဖၣ်ကိးနီၢ်ဂၤဒဲး, မုၢ်နံၤဖဲလၢနဟးဖျီကျဲ, မုၢ်နံၤနလဲၤကျဲတဘၣ်ဘၣ်, ကယွၤထံၣ်နၤ, ကယွၤခီနကျဲ, ဒ်သိးနကဟဲက့ၤဆူယွၤ, ယွၤတမံခ့ဘၣ်, တၢ်ပာ်ဆိကမိၣ်လၢဟးဖျီတနံၤခံနံၤကလီ, ယွၤတထံၣ်ဝဲဘၣ်ကါ, ဟးဖျီတစီၤခံစီၤဃီလီၤ, ယွၤတစိၤစဲးဘၣ်ကါ ဒီပုၢ်ဝဲၢ်တနံၤ ကစၢ်ယွၤထံၣ်နၤတဃ့ထံၣ်, အီ န့ၣ်ဂၤန့ၣ် ဟးလီၤမၢ်ဆွံလံမ့ၢ်, အီ န့ၣ်ဂၤန့ၣ်န့ၣ် ထိၣ်လီၤမၢ်စၢ်မ့ၢ်, ကယွၤထံၣ်ဝဲ မိၤၡ့နတလဲၤဘါယွၤ, ယွၤထံၣ်ဝဲ, န့ၢ်ဘၣ်စ့နတမၤတၢ်မၤဘူၣ်ဘၣ် ကယွၤထံၣ်ဝဲ, နဟးအိၣ်ခီဆူၣ်ဆံလၢ စလါပူၤ ယွၤထံၣ်ဝဲ, ဟၤလ့လူယၤ, အဃိတဂီၤညါန့ၣ် ဖဲလၢနဟးဖျီကျဲန့ၣ် ယွၤသ့ၣ်ညါဝဲ တဂီၤညါ ဆါန့ၣ် စးယၤ โทรศัพท์ မဲာ်ဆါလၢ ယွၤသ့ၣ်ညါဝဲ ကၠါဆိ, ဖးတံၣ်ဆိ ယွၤသ့ၣ်ညါဝဲ, အဃိတဂီၤညါ ကဲတၢ်လၢအရ့ဒိၣ်ဒိၣ်မးလၢတဂီၤညါနီၤ, လၢတၢ်အိၣ်မူပူၤလၢကစၢ်ယွၤတမံၤခဲလၢနဂီၢ်နီတဘျီဘၣ်. မုၢ်တနံၤဖဲလၢနဟး လၢကျဲလီၤယၢၢ်လီၤဖျိ ထီၣ်ထီၣ်လီၤလီၤ, ကျဲလၢတမုာ်နီတစဲးကဲဘၣ်, အိၣ်ပှဲၤဒီးတၢ်ဆူၣ်တၢ်မဲ အိၣ်ထဲတၢ်ကီတၢ်ခဲ, ယွၤထံၣ်ဝဲ, အၤမ့ၣ်, ယွၤတမံၤခံနီတဘျီဘၣ်လၢတၢ်အိၣ်မူပူၤလၢ တၢ်အိၣ်မူပူၤတဘျီဘျီန့ၣ် လီၤယၢၢ်လီၤဖျိ ထီၣ်ထီၣ်လီၤလီၤ, တၢ်အိၣ်မူပူၤဟးလၢတၢ်စှၤအကျါ တၢ်ခဲမုၢ်ခဲကျါ, ကစၢ်ယွၤထံၣ်န့ၣ် ပတၢ်မူအါဘျီတမၤစၢ်ဒ်န့ၣ်, အိၣ်လီၤချုးဃ့န့ၣ် အတမုာ်ထီဘိဘၣ်. တဘျီဘျီတၢ်အိၣ်မူပူၤနဟးညါလၢကျဲန့ၣ်တလုၢ်, နၢ်ပူၤနၢ်ပဲ, ဘၣ်ခီထံ ဘၣ်ခီနိၣ်, ဘၣ်ခီတၢ်ကီတၢ်ခဲ ဘၣ်ဆၣ်ဒီး ကစၢ်ယွၤထံၣ်ပှၤ, เราเป็นแก้วตาแห่งดวงใจของพระเจ้า อาเมน. မ့ၢ်လၢပမ့ၢ်ယွၤအမဲာ်ချံပှၤဖိ, အဃိန့ၣ် တဂီၤညါလီၤစိပှၤတုၤလၢ วางใจในพระเจ้าดีที่สุด เพราะว่า ကစၢ်ယွၤလၢကွၢ်လီၤနၤတမံၤခံဘၣ်, အမဲာ်တဖျါဆံးဘၣ်, နကဲအမဲာ်ပှၤဖိ, ဟၤလ့လူယၤ. အန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, วางใจในพระเจ้าดีที่สุด ဟ့ၣ်လီၤစၢ် အါလီၤတၢ်အိၣ်မူလၢယွၤအစုပူၤဒီး စၢၤန့ၢ်စၢ်လၢယွၤ ရ့ဒိၣ်ကတၢၢ်န့ၣ်လီၤ. အၤမ့ၣ်. တၢ်တမံၤ, ဒီးတၢ်ခံမံၤတမံၤန့ၣ် ဘၣ်မတၤလၢ တနံၤညါပကဘၣ်အါလီၤစၢ်လၢယွၤအစုပူၤလဲၣ်, ပတသ့ၣ်ညါဘၣ် လၢဂီၤခဲတဂီၤ တၢ်ဒုးတၢ်ယၤဒိၣ်ထီၣ်ထီၣ် ဒိၣ်ထီၣ်ထီၣ်, တဘျီန့ၣ် ဘၣ်ထွဲဘၣ်ဃးဒီးပှၤက့ၤ, တဘျီန့ၣ် ဘၣ်တဘၣ်လၢ တၢ်နးတၢ်ဖှီၣ်ကအါထီၣ်ဆူညါပၢ် ပှဲၤတစ့နီတမံၤလၢၤဘၣ်ဃီ တၢ်ပှ့ၤကထီၣ်ဧါ, တၢ်စၢ်ရံလီၤဒိကအိၣ်ဧါ, ပနၢ်တပၢၢ်ဘၣ်. ဘၣ်ဆၣ်တနံၤညါန့ၣ် စၢၤန့ၢ်စၢ်လၢကစၢ်ယွၤ တၢ်ခံမံၤတမံၤန့ၣ် ထါစံးထီၣ်ပတြၢၤ 20 ဆၢ အဆၢဖိ 1 တုၤလၢကတၢၢ်တၢ်, ယွၤမ့ၢ်ပှၤလၢအအံးကွၢ်ပှၤ, ယွၤမ့ၢ်ပှၤလၢအလုၢ်အလၢာ်ပှၤ, พระเจ้าทรงเป็นผู้เลี้ยงที่ดี ယွၤမ့ၢ်ပှၤလၢအလုၢ်အလၢာ်ပှၤဂ့ၤကတၢၢ်, အၤမ့ၣ်. ဘၣ်မတၤလၢပဘၣ်စၢၤန့ၢ်စၢ်လၢယွၤလဲၣ်, ယွၤန့ၣ်မ့ၢ်ယွၤတဂၤလၢ လုၢ်အလၢာ်ပှၤဂ့ၤကတၢၢ်လီၤ. ผู้เลี้ยงที่ดี မုၢ်တနံၤဖဲလၢ နတၢ်တိၢ်နီတမံၤဘၣ်, မုၢ်တနံၤဖဲလၢ နစပၢၤပူၤ ဂုာ်စးတိၢ်နီတဖျၢၣ်ဘၣ်, วางใจในพระเจ้า ကစၢ်ယွၤကလုၢ်အီၤနၤ, အၤမ့ၣ်, ယွၤကလုၢ်အီၤနၤ, လၢယွၤအတၢ်ပၢတၢ်ဆှၢအပူၤ ဒီပုၢ်ဝဲၢ်လၢကီၢ်ဆၢနီၤ လၢကီၢ်ပယီၤလၢကီၢ်သူလ့ၤ ပှၤကိးလၢကီၢ်သူလ့ၤန့ၣ် ဒီပုၢ်ဝဲၢ်ကီၢ်သူလ့ၤန့ၣ်, အပှၤန့ၣ် ဟဲတဲလီၤတၢ်မူန့ၣ် ယကနၣ်ယမဲာ်ထံကလီဒီးဃီဒၣ်, တဲကယၤ ဒီနံၤနံၤဒီနံၤနံၤန့ၣ် ဘၣ်လီၤတီဘၣ်မ့ၢ် အီၣ်ညါတုာ် ခိၣ်နွဲၣ်စ့ တမ့ၢ်မ့ၢ်ဒ် ကစၢ်ယွၤ ကထဲကသီတၢ်တနံၤဂီၢ်တနံၤဂီၢ်န့ၣ် လီၤလးဒိၣ်မး, အီၣ်နွဲၣ်စ့ဂံၢ်ဘၣ်အိၣ် အီၣ်ညါဒုးဂံၢ်ဘၣ်အိၣ်, အန့ၣ်គឺ การทรงจัดเตรียมของพระเจ้า ပှၤတဃုကၠီၤဒၤဝံးလၢဒၣ် ကၠီၤဒၤဝံးတဲဝဲဒ်လဲၣ်, ယွၤမ့ၢ်ယပှၤကွၢ်စိ, လုၢ်အီၣ်လုၢ်အီယၤ တဟ့ၣ်လၢယလီၤဘှါနီတဘျီဘၣ်. ဟၤလ့လူယၤ, တလီၤဘှါနီတဘျီဘၣ်. အဃိတဂီၤညါအံၤန့ၣ် မ့ၢ်တၢ်သူၣ်ခုသးခုဒိၣ်မးလၢ ပှၤဒီးနၤပတၢ်အိၣ်မူပူၤလၢ ကစၢ်ယွၤတဂၤလၢကွၢ်လီၤပှၤန့ၣ် အံးက့ၤကွၢ်က့ၤပှၤဂ့ၤကတၢၢ်လီၤ. အဃိန့ၣ် ပဘၣ်စၢၤန့ၢ်ပသးလီၤ. မုၢ်တနံၤလၢနတၢ်အိၣ်တနီတမံၤဘၣ်, မုၢ်တနံၤလၢ နစ့တနီဘၣ်ဘၣ်, တဲဘၣ်နဘၣ်နာ်လၢကစၢ်ယွၤန့ၣ် တဟ့ၣ်လၢနလီၤဘှါဘၣ်. พระเจ้าจะไม่ทำให้เราขัดสนได้ အၤမ့ၣ်. အဃိန့ၣ် ပဘၣ်ဆၢန့ၢ်သးလၢယွၤ, ဒီးမုၢ်တနံၤလၢတၢ်စိာ်နသး, တၢ်မိၣ်နသးတၢ်, မုၢ်တနံၤလၢ နကလီၤဘှါလၢတၢ်အီၣ်တၢ်အီ, ဘၣ်ဆၣ်တခီန့ၣ် ကစၢ်ယွၤမ့ၢ်ပှၤတဂၤလၢ လုၢ်အီၣ်လုၢ်အီပှၤလၢအဂ့ၤကတၢၢ်လီၤ. ပှၤအံၣ်စရ့လးဖိလၢပှၤမုၢ်ကနၢနံၣ် 40, တဖဲဆံးတဖဲဃုဘၣ်, တမၤအီၣ်ဆံးမၤအီၣ်နးဘၣ်ဆၣ်ဒီး ကစၢ်ယွၤလုၢ်အီၤ လၢနံၣ် 40 တီၢ်ပူၤန့ၣ် တလီၤဘှါနီတဘျီဘၣ်. တသးဝံၤစံးလၢတၢ်အီၣ်တၢ်အီနီတဘျီဘၣ်. အၤမ့ၣ်. အဃိန့ၣ်တုၤဒၣ်လဲာ်လၢ ဝံအ့လံယၤ ဒီးတၢ်အီၣ်တနီတမံၤဘၣ်ဆၣ်ဒီး ကစၢ်ယွၤ မၢကၠီကွၢ်ဃါလဲၤဆှၢတၢ်အီၣ်တုၤလၢအဂီၢ်ထံးန့ၣ်ကျါ တၢ်အီၣ်ကလၢလၢကလၢလၢ နဆိကမိၣ်ကွၢ်, ကၠီကွၢ်ဃါလဲၤဃ့တၢ်အီၣ်ဖဲလဲၣ်တီၤလဲၣ်, ကၠီကွၢ်ဃါလဲၤဃ့န့ၣ်မ့ၢ်ဖဲလဲၣ်တီၤလဲၣ်, မတၤကဲအမဲခရိလဲၣ်, ရၤဟၣ်ဖဲလဲၣ်တဖျၢၣ်လၢအဆှၢ ဝံအတၢ်အီၣ်န့ၣ်, နဆိကမိၣ်ကွၢ်, พระเจ้าก็มีวิธีของพระเจ้าเอง ယွၤလုၢ်အီၣ် ပှၤလၢ ယွၤအတၢ်ကူၣ်တၢ်ဆါဒၣ်ဝဲလၢယွၤဟ့ၣ်လီၤပှၤ, အၤမ့ၣ်. အဃိန့ၣ် วางใจในพระเจ้าดีที่สุด ဆၢန့ၢ်သးလၢယွၤအဂ့ၤဒိၣ်ကတၢၢ်လၢနတၢ်အိၣ်ဖှိၣ်ပူၤ, နမ့ၢ်ဆၢန့ၢ်သးလၢပှၤကညီဒီး နကဃ့စံးဘၣ်ဖုး, နမ့ၢ်ဆၢန့ၢ်လၢပှၤကညီန့ၣ် မုၢ်တနံၤန့ၣ် နကလီၤဘှါဘၣ်ဖုးဘၣ်ဆၣ် တကးကစၢ်ယွၤန့ၣ်လီၤ, နလီၤဘှါတသ့ဘၣ်. အၤမ့ၣ်. အဃိန့ၣ်ဘၣ်ဆၢန့ၢ်လၢကစၢ်ယွၤ ဒီးတၢ်န့ၣ်အဃိန့ၣ် ဘၣ်မတၤလၢ พระเจ้าเป็นผู้เลี้ยงที่ดี เพราะว่า ကစၢ်ယွၤန့ၣ်ကထဲကတီၤ တၢ်လၢပှၤကိးမံၤဒဲး, နကတဲာ်ကတီၤစီၢ်နီၤခိၣ်လၢယဂီၢ် ကိးမးဂီၤဒဲးန့ၣ် စးကံလါ ပှၤကညီကိးလၢစးကံလါကၠီနီၤခိၣ်, စးကံလါန့ၣ်အိၣ်ဒီး တၢ်အီၣ်တၢ်အီ မ့မ့ၢ်နီၢ်ဆၢကတီၢ်ခဲအံၤန့ၣ် စီၤဒၤဝံးကတဲဝဲ, နကတဲာ်ကတီၤ တူၢ်ယဲၢ်လၢယဂီၢ်န့ၣ်, လၢတူၢ်ယဲၢ်ဝဲတၢ်အီၣ်ကွဲးထါနီၤ, အဃိန့ၣ် ကွၢ်လၢ တၢ်ကၠီနံၣ်တၢ်ကၠီနီၤန့ၣ် မ့ၢ်ကွၢ်လၢတဖျၢၣ်တဖျၢၣ်တၢ်အီၣ်အိၣ်, မတၤအိၣ်ဒီးပှၤကအၢအိၣ်က့ၤ, တၢ်ချံတၢ်သၣ်အိၣ်က့ၤ, တၢ်အိၣ်အါမံၤအါကၢ်, အီၣ်ဘျဲအီၣ်ဘျဲအီ ဘျဲအီၣ်ဘျဲအီလီၤ, လီၤလၢလီၤပှီၢ်, ခီဖျိယွၤတၢ်ကတီၤလၢပဂီၢ်, တနံၤအံၤဘၣ်မတၤလၢပကဘၣ်ဆၢန့ၢ်လၢ ကယွၤလုၢ်အီၣ်ပှၤဂ့ၤကတၢၢ်, ယွၤကထဲကတီၤတၢ်လၢပဂီၢ်ဂ့ၤကတၢၢ်, วางใจในพระเจ้า ဒီးတၢ်ဆၢမံၤတမံၤလၢတဂီၤညါအံၤန့ၣ် ဘၣ်မတၤလၢပကဘၣ်ဆၢန့ၢ်ပသးလၢကစၢ်ယွၤလဲၣ်. ကစၢ်ယွၤမ့ၢ်ပှၤတဂၤလၢ ကဟုကယာ်ပှၤဂ့ၤကတၢၢ်, ปกป้องเราได้ดีที่สุด အၤမ့ၣ်. ယွၤမ့ၢ်ပှၤတဂၤလၢကဟုကယာ်ပှၤဂ့ၤကတၢၢ်လၢတဂီၤညါ ဟီၣ်ခိၣ်ချၢဃံပှၤတအိၣ်နီတဂၤလၢ จะปกป้องเราดีที่สุด တနံၤညါအံၤန့ၣ် ပဆံးဝါစံး ไข้หวัดใหญ่ ပဘၣ် ไข้หวัดใหญ่ ဒံး, ပဆံးဝါစံး โควิด ပဘၣ် โควิด ဒံး, ပဆံး နလဲၤသ့ၣ်ညါလၢၤဘၣ်တနံၤညါ, ကွၢ်လၢ ประกัน ကွၢ်လၢ วัคซีน ကွၢ်လၢတကနီၤ, လီၤဂာ်မ့ၢ်တဘျီဘျီန့ၣ် အမၤလၢမၤပှဲၤညါပှၤတသ့နီတခါဘၣ်, မ့ၢ်ဆိကမိၣ်တံၢ်ဆိကမိၣ်တံၢ်တနံၤညါ, แต่ว่า ကစၢ်ယွၤ สามารถปกป้องเราได้ အၤမ့ၣ်. အဃိန့ၣ် ယဘၣ်စံးဘျုးယွၤဖိဒိၣ်ကတၢၢ်လၢယတၢ်အိၣ်မူပူၤ, ပဘၣ် โควิด ယတဘၣ်ဘၣ်, ပဘၣ် ไข้หวัดใหญ่ ခဲန့ၣ် ပဘၣ်ရၤအီၤ, တုၤဒၣ်လဲာ်မဟါတနံၤ ယလဲၤလီၤဆှၢကပၤလၢ โรงพยาบาล ဖီလီၤခံ အိၣ်ဒိၣ်ယၤယဂီၢ်ထံးန့ၣ်, ကတဲဒၣ်လၢကျဲထံထံ မတၤထံထံ, လဲၤတုၤ โรงพยาบาล တၢ် မ်တဲဝဲဒၣ် ไข้หวัดใหญ่ အၢ တီကးဟ့ၣ်ထံညါ, ဒီးလိစကီဒီးထၢၣ်မုၢ်တနံၤ, စံးဘျုးယွၤဘျုးဖှိၣ်လၢ พระเจ้า เป็นพระเจ้าที่ปกป้องเราได้ အၤမ့ၣ်. တမ့ၢ်လၢပတဲတနံၤ ပဘၣ် ไข้หวัดใหญ่ န့ၣ် ကစၢ်ယွၤတ ปกป้อง တမ့ၢ်, แต่พระเจ้าก็มีวิธีของพระเจ้านะ ယွၤအိၣ်ဒီးတၢ်ရဲၣ်တၢ်ကျဲၤဒၣ်ဝဲ, ပှၤလၢအဘၣ်နာ်က့န့ၣ် ယွၤယၤဘျးစ့, အဃိတနံၤ แต่ว่า ဘၣ်ထံးဘၣ်ခါလၢပတၢ်အိၣ်မူဒၣ်ဝဲန့ၣ် พระเจ้าก็ปกป้องเราได้ ฮาเลลูยา ကစၢ်ယွၤတဂၤလီၤ တနံၤအံၤန့ၣ် လၢပစံးန့ၣ် လၢစံးန့ၣ်ခီဖျိလၢကစၢ်ယွၤန့ၣ်မ့ၢ်ပှၤတဂၤလၢကဟုကယာ်ပှၤစ့, လံာ်စီဆှံအါတီၤလၢထါစံးထီၣ်ပတြၢၤ ကစၢ်ယွၤန့ၣ်မ့ၢ်ယလ့ၤဒီးယသိး, ယလ့ၤဒီးယသိး, မ့ၢ်တၢ်တဒၢလၢယလီၢ်, မ့ၢ်ကတီၤတဘ့ၣ်, မ့ၢ်တၢ်ပူၤဖျဲး အဃိပတဲထီဘိဒီး မ့ၢ်ဘၣ်လၢပှၤစုဖိဒုန့ၣ် နမ့ၢ်ကွၢ်လၢပှၤထဲ Iran တဲဒၣ်တၢ်တဲညီ ลมหลบภัย န့ၣ် မၤထိးတၢ်ဖိန့ၣ် ဖးယီၣ်ကျါလီၤ, ယီၣ်ကျါ ယီၣ်ကျါ. အဃိန့ၣ်ဒီးမဟါဒီးန့ၣ်ဒီး ผู้นำสูงสุด ခီပှၤထဲ Iran လီၤတၢ်ပူယီၣ်ကျါခါန့ၣ် ဆိကမိၣ်လၢန့ၣ်ဒီးပူၤဖျဲးလီၤ. အံၣ်စရ့လးလဲၤခွံလီၤဒီး မ့ၣ်ပိၢ်ဖျါဖဲန့ၣ်မ့ၢ် လဲၤသ့ၣ်ညါဒၣ်ဝဲ ကလဲၤသ့ၣ်ညါတၢ်လီညီ လီညီကီၢ်ခိၣ်န့ၣ် ကွၢ်ညီကီၢ်ခိၣ်န့ၣ် ဆွံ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 လီညီလၢ ผู้นำสูงสุด န့ၣ် တုၤ ရံးဖး ဆိကမိၣ်ဒီး လၢပှၤထဲ Iran အဂီၢ်ဒီး ဆိကမိၣ် ที่หลบภัย นะครับ ဂဲၤကတၢၢ်လၢအဂီၢ်န့ၣ် ခိၣ်တၢ်ပူၤယီယီန့ၣ်လီၤ. ဘၣ်ဆၣ်တပ့ၤဒံး အဃိတဂီၤညါန့ၣ် ကစၢ်ယွၤ နမ့ၢ်စန့ၤစးလၢကစၢ်ယွၤန့ၣ် ကစၢ်ယွၤကကဲနတၢ်ပူၤလၢအယီကတၢၢ်တပူၤလၢ สามารถลี้ภัยได้ อาเมน ลี้ภัยได้ สามารถ လၢ ปกป้องเราได้ ฮาเลลูยา တဲနမ့ၢ်ယလ့န့ၣ် ခီမီတၢ်ပူၤလီၤ ယလ့ဖးဒိၣ်တဘ့ၣ် လၢ စ့နါပိာ် ကျိဆါမ့ၢ် ကၠးဘြူၤမ့ၢ် မတၤလဲၤသ့ၣ်ညါဘၣ်, ဘၣ်နာ်က့လီၤ မ့ၢ်ဘၣ်လၢကပၤန့ၣ် ဘၣ် အဃိန့ၣ် ဘၣ်ကစၢ်ယွၤကပၤန့ၣ် ဘၣ် မ့ၢ်ယါ, အဃိန့ၣ် พระเจ้าสามารถปกป้องเราได้ နမ့ၢ်ကွၢ်ဆၢကတီၢ် နမ့ၢ်ထံၣ်လၢ โทรศัพท์ ပူၤ ပှၤဆဲးဝဲဒၣ်ဘၣ်ဃးဒီး အမဲရကၤခိၣ်မံၤလၢ Trump နီၤ လၢကဲ ခိၣ်ခဲနံၤဂၤန့ၣ် ပှၤလဲၤဘါထုကဖၣ်လၢအဂီၢ်ရၣ် ขอพระเจ้าปกป้อง နထံၣ်ဧါ. ခဲအံၤဘျီန့ၣ် မ့ၣ်ပိၢ်ဖးကဲထီၣ်ဒိၣ်ထီၣ်ထီၣ်ဒိၣ်ထီၣ်န့ၣ် Trump မ့ၢ်ပှၤဟဲက့ၤဘါထုကဖၣ်လၢအဂီၢ်လံ. ခီညီစံးလၢ วันนี้นะครับ โอกาสนี้ วางใจในพระเจ้าดีที่สุด နမ့ၢ်တၢ်မူပူၤနဘါထုကဖၣ်လံဧါ. အဃိန့ၣ် ขณะလၢ Trump ဆၢကတီၢ်ခဲအံၤန့ၣ် เรียกผู้รับใช้มาอธิษฐานเผื่อแล้ว အဃိတဂီၤညါတၢ်ပူၤဖျဲးဧၢ ကဲတၢ်လၢကဒိၣ်ဒိၣ်မး การวางใจในพระเจ้าคือ เราเชื่อว่าพระเจ้าปกป้องเราได้ ကစၢ်ယွၤမ့ၢ်တိာ် မ့ၢ်တၢ်သဒၢ ဒီးမ့ၢ်တၢ်ကဟုကယာ်လၢပဂီၢ်. အဒိန့ၣ် ကစၢ်ယွၤမ့ၢ်တၢ်ဂံၢ်တၢ်ဘါလၢပဂီၢ် พระเจ้าสามารถปกป้องสุขภาพร่างกายของเราได้เช่นกัน မ်ကစၢ်ယွၤကအိၣ်ဒီးပှၤ လၢပတၢ်အိၣ်မူပူၤ လၢတဂီၤညါအံၤ ဒ်သိးပကမၤန့ၢ်ဘၣ် တၢ်ဆိၣ်ဂ့ၤအဒိၣ်အါ ခီဖျိလၢ ပတၢ်စန့ၤစးလၢကစၢ်ယွၤန့ၣ် ခီဖျိလၢယွၤအတၢ်ကဟုကယာ်ပှၤန့ၣ်လီၤ. ဒီးဝဲတနံၤအံၤဒ်သိးတဲန့ၣ် ဟီၣ်ချၢဃ့န့ၣ် တၢ်ကီတၢ်ခဲရၣ် တၢ်လၢကမၤဟးဂီၤပှၤ တၢ်လၢကထုးန့ၢ်လွဲန့ၢ်ပှၤ တၢ်လၢအကမၤစၢ်လီၤပတၢ်အိၣ်မူပူၤ ဘၣ်ဆၣ်တနံၤအံၤပှၤလၢကပာ်ပီၣ်နၤစ့န့ၣ် အိၣ်ကစၢ်ယွၤန့ၣ် စန့ၤစးလၢအီၤ မၤစၢ်ကီးပမၤလိလံ เวลานี้อธิษฐานสำคัญที่สุด การอธิษฐานคือการวางใจในพระเจ้า အဃိတနံၤအံၤန့ၣ် ပနာ်စ့ၢ်ကီးသုလၢ တၢ်စန့ၤပစးလၢကစၢ်ယွၤန့ၣ် เราเชื่อว่าพระเจ้าปกป้องเราได้ อาเมน ကဟုကယာ်ပှၤစ့ ဒီးတၢ်လွံၢ်မံၤတမံၤလၢတဂီၤညါန့ၣ် ဘၣ်မတၤလၢပကဘၣ်စန့ၤပစးလၢကစၢ်ယွၤလဲၣ်န့ၣ် ကစၢ်ယွၤအိၣ်ဒီးစိကမီၤ လၢ မၤနၢၤတၢ်စ့ อาเมน พระเจ้ามีพลังยิ่งใหญ่ สู้เพื่อเรา เราจะไม่มีวันแพ้อย่างแน่นอน อาเมน အဃိန့ၣ် ပတၢ်အိၣ်မူဒၣ်ဝဲန့ၣ်န့ၣ် ပဂံၢ်ဘါထုကဖၣ်ဒၣ်ဝဲ ဘၣ်ဆၣ်ဒီးနမ့ၢ်စန့ၤလၢကစၢ်ယွၤန့ၣ် ယွၤန့ၣ်မ့ၢ်ယွၤတဂၤလၢအအိၣ်ဒီးစိကမီၤ ယွၤမ့ၢ်ဒုးတၢ်လၢပဂီၢ်န့ၣ် เราจะไม่มีวันแพ้แม้แต่วันเดียว နကဲထီၣ်ပှၤလၢအအိၣ်ဒီးဂံၢ်ဆူၣ်ဘါဆူၣ်စ့ ပမ့ၢ်နီၣ်ဘၣ်လၢကၠီၤဒၤဝံး လဲၤဒုးစီၤကၤလံယၤ စုခိၣ်ဖးဒိၣ် မ့ၢ်ကတိၤတၢ်န့ၣ် ပှၤအံၣ်စရ့လးဖိစုမုၢ်ဆ့ဖိန့ၣ် အအဲၣ်ဃာ်စံးလၢဖး ဘၣ်ဆၣ်ကၠီၤဒၤဝံး စန့ၤစးလၢကစၢ်ယွၤ พึ่งพาพลังยิ่งใหญ่ ဖးဂံၢ်ဖးဘါလၢယွၤအပူၤ အဃိန့ၣ် နကထံၣ်လၢ မုၢ်နံၤလၢ တၢ်ပျံၤတၢ်ဖုးဆၢကတီၢ် မုၢ်တနံၤလၢတၢ်ဘၣ်ယိၣ်စးအုးအဆၢကတီၢ်န့ၣ် ကစၢ်ယွၤကထဲကတီၤတၢ်ဂံၢ်တၢ်ဘါ ကထဲကတီၤတၢ်လီၤလး တၢ်မၤဒိၣ်လၢ ပှၤအံၣ်စရ့လးဖိအဂီၢ်ဒီးလီၤဆီဒၣ်စီၤဒၤဝံးအဂီၢ်န့ၣ် အဃိန့ၣ် เขาสามารถทำลายศัตรู ชนะศัตรูได้ မၤနၢၤဒုၣ်ဒါစ့ မၤဟးဂီၤဒုၣ်ဒါစ့ ခီဖျိလၢယွၤစိကမီၤ ဒီးဝဲတနံၤအံၤန့ၣ် ပှၤခရံာ်ဖိအဒုၣ်အဒါရၤဒိၣ်မး နမ့ၢ်တစန့ၤစးလၢကစၢ်ယွၤန့ၣ် နသ့ၣ်ညါ တနံၤအံၤန့ၣ် ကဲစ့ၢ်ကီးတၢ်လၢအလိၣ်ဒိၣ်တနံၤ စးဒးစံးဘျုးယွၤဒီး ผมไม่ฉีดวัคซีนเลยนะ โควิดเลย ไข้หวัดใหญ่เลย ฮาเลลูยา ဂ့ၤလံ วางใจในพระเจ้า ကစၢ်ယွၤအိၣ်ဒီးအဂံၢ်ဘါ လၢကမၤနၢၤပှၤစ့ၢ် အတဲပှၤတနံၤန့ၣ် ဒီမူတနံၤဂီၢ်တနံၤဂီၢ်န့ၣ် တၢ်အိၣ်အါမံၤလၢ ကမ့ၢ်ဟဲဒုးတၢ်ဒီးပှၤ တဘျီန့ၣ် တၢ်တကဲတမှဲလီၤ ကဲထီၣ်တၢ်ကီတၢ်ခဲ, တဘျီတဒိၣ်တဆံးလီၤ ကဲထီၣ်တၢ်ကိၢ်တၢ်ဂီၤတၢ်ဘၣ်ယိၣ်ဆၢလၢပဂီၢ်, တဘျီမၤတနၢၤဘၣ်, ကစၢ်အဂံၢ်ဘါတၢ်ဝဲန့ၣ် မၤတပ့ၢ်ဘၣ်, မ့ၢ်တၢ်ပှ့ၤစးဘျီဘျီန့ၣ် စးလီၤပှ့ၤလၢတၢ်ကီတၢ်ခဲအဖီခိၣ်, ဘၣ်ဆၣ်တနံၤညါဒီပုၢ်ဝဲၢ် วางใจในพระเจ้า ดีที่สุด เพราะว่า ကစၢ်ယွၤန့ၣ်အိၣ်ဒီးစိကမီၤ လၢကမၤစၢၤနၤခီဖျိလၢ နကဒုးတၢ် ကိးဘျီဒဲးလၢပှၤအံၣ်စရ့လးဖိဒုးတၢ် ကစၢ်ယွၤမ့ၢ်အိၣ်ဒီးန့ၣ် နၢၤကိးဘျီဖး, ဟါလ့လူယၤ, ကိးဘျီဒဲးလၢပှၤအံၣ်စရ့လးဖိစန့ၤဆၢလၢကစၢ်ယွၤန့ၣ် တနၢၤဒိၣ်နီတဘျီဘၣ်, တလၢဂံၢ်တလၢဘါ တလၢစုမုၢ်စ့ၣ်ဘိနီတမံၤဘၣ်, ကစၢ်ယွၤမၤတၢ်ဒၣ်ဝဲဖဲလၢပှၤအံၣ်စရ့လးဖိစန့ၤဆၢလၢကစၢ်ယွၤ, တနံၤညါနမ့ၢ်စန့ၤဆၢလၢကစၢ်ယွၤန့ၣ် ကစၢ်ယွၤကမၤတၢ်ဝဲလၢနဂီၢ် တမံၤတုၤတမံၤတုၤ, เราสามารถเอาชนะปัญหาได้ เราสามารถเอาชนะโรคภัยไข้เจ็บต่างๆได้ တၢ်ဆူးတၢ်ဆါ เราสามารถเอาชนะสิ่งที่รบกวนเราได้ တၢ်လၢမၤတံာ်တာ်ပတၢ်အိၣ်မူတဖၣ် ကစၢ်ယွၤကမၤစၢၤနၤ လၢတၢ်အိၣ်မူပူၤ เราสามารถจะข้ามมันให้ได้ တနံၤညါဆိကမိၣ်ဒီးဝဲအါဂၤจะติดไฟแดง ဘၣ်ဂၤပကติดไฟแดงလၢတၢ်ဆူးတၢ်ဆါ, တနံၤညါဆိက့နၤလီၤ พึ่งพาพระเจ้า နကထံၣ်ဘၣ်ယွၤစိကမီၤမၤတၢ် လၢတၢ်အိၣ်မူ မၤလီၤခီ ကလဲၤဃ့က့ၤ ပပၢ်နီၢ်ဒီးတဆၢအံၤဃ့ထီၣ် ဒီး အအိၣ်စဘၣ်စဘၣ်လံက့ၤလဲၣ် မ့ၢ်တဲက့ၤစ့ၢ် တၢ်ဆ့မုၢ်တနၤဒီးခဲတအိၣ် တုၤလၢမုၢ်ထူၣ်ဒီးကက့ၤဒီး လဲၤဝါဒီးခဲခဲထီၣ်တကဲးန့ၣ် မ့ၢ်တဲမၤလီၤနစၢ်မံတီၤဒဲး ဒီး တဲလၢက့ၤလံဒီးမံတီၤ မ့ၢ်တဘျုးဂၤတၢ်ဆိကမိၣ်ထီၣ် ဒီး က့ၤစ့တစ့လီၤ မၤဒ်လီၤအံၤ အိၣ်ဒီးလၢ ဖိဒိၣ်မုၣ်တဂၤအိၣ်လၢ ကစၢၢ်ခိၣ်ထိရၢစး မၤက့ၤမံဆိလၢအဖိအလံၤဒၢန့ၣ် ဒီးမ့ၢ်က့ၤထီၣ်ဒံးဘၣ် ကဒ့ဒ်ကၠီဆှံန့ၣ် ကမ့ၢ်ဆိလိပှၤတဖၣ်ဘၣ်နီၢ်ခွါ ဘၣ်ကိၢ်ဘၣ်ဂီၤတၢ်ဘၣ်ဒါခီ တၢ်ကိးမံၤဒဲးန့ၣ် ဖးလၢယွၤအစုပူၤ နနၢ်ဟူနီတဘျီန့ၣ် နၢ်ဟူဟဲ နနကဲစရၣ်ဒိၣ်ကနတၢ်နၢ်ဆူၣ်ကဲမီၢ် တဲဝဲဒၣ် တၢ်နၢ်တဖီဆူၣ်ဘၣ် ဘၣ်ကိၢ်ဘၣ်ဂီၤတၢ် အဃိန့ၣ် အါကဲဘျီလၢပတၢ်အိၣ်မူပူၤန့ၣ် တၢ်မၤစးထီၣ်ပှၤဒ်န့ၣ် ပဆိကမိၣ်တၢ်လၢပကစၢ်ဝံထံဒီးဝဲ ဆိကမိၣ်မၤဒ်အံၤမၤဒ်နုၤ အါကဲဘျီန့ၣ် ပမၤနၢၤတသ့ဘၣ် လၢတၢ်ကိၢ်တၢ်ဂီၤဖီခိၣ် လၢတၢ်ဘၣ်ယိၣ်ဆၢရၣ်ဖီခိၣ်န့ၣ် တဘျီဘျီမၤနၢၤပှၤစ့ၢ် အဃိတနံၤအိၣ်တမံၤလၢတၢ်အိၣ်မူပူၤန့ၣ် วางใจในพระเจ้า พระเจ้าจะสู้เพื่อเรา อาเมน วางใจในพระเจ้า เราจะไม่มีวันแพ้อย่างแน่นอน ฮาเลลูยา အန့ၣ်မ့ၢ်တၢ်လၢကဒိၣ် ဒီးတၢ်ယဲၢ်မံၤတမံၤန့ၣ် တဂီၤညါ ဘၣ်မတၤလၢပကဘၣ်စန့ၤဆၢလၢကစၢ်ယွၤလဲၣ်. မ့ၢ်လၢကစၢ်ယွၤန့ၣ် အဲၣ်ပှၤဒိၣ်ကတၢၢ်, ဟါလ့လူယၤ. မုၢ်တနံၤန့ၣ် ဘၣ်တဘၣ်လၢ ပှၤအဲၣ်နၤတအိၣ်နီတဂၤလၢ วันสุดท้าย จะมีคนทิ้งเราไป ဘၣ်တဂၤန့ၣ် အဲၣ်ပှၤဒိၣ်ကတၢၢ်မ့ၢ် จะစံးဆိပတၢ်ဒုးမ့ၢ်ဧါ, ပှၤက จะทิ้งเราไป ပှၤန့ၣ် အစးဖှါစမူညါပှၤဒုးန့ၣ် အဲၣ်အီၤဂ့ၤလဲၣ်လဲၣ်ဒီး မ့ၢ်ယၤ ပညါန့ၣ် ဒီးဘၣ်တနံၤန့ၣ် ပှၤတဂၤန့ၣ် အတဖှါစမူပှၤ မ့ၢ်ကွၢ်မဲာ်ကျိၤကျိၤ မ့ၢ်စးတိၢ်ပှၤလၢဘၣ်အိၣ်က့ၤ မ့ၢ်ယၤ, အန့ၣ်ပှၤကညီအတၢ်အဲၣ်, မ့မ့ၢ်ကစၢ်ယွၤဂၤန့ၣ်န့ၣ် တစံးနီတဘျီဘၣ်. အကဲယွၤလၢအလီၤထူလီၤယိာ်, ကဲယွၤတဂၤလၢအတစံးနီတဘျီ, အဃိန့ၣ်ယွၤတၢ်အဲၣ်န့ၣ် ကိးဒိၣ်နၤကီးမးန့ၣ် ကဖီနခံ, ထဲတၢ်ဂ့ၤဒီးတၢ်ဘျုးတဖှိၣ်န့ၣ် ကလူၤပိာ်ထွဲနခံတစိၤဒၣ်နၤလီၤ. ယွၤတၢ်အဲၣ်န့ၣ် ကဖီနခံတစိၤဒၣ်နၤလီၤ. ဟါလ့လူယၤ. အဃိတဂီၤညါ စန့ၤဆၢလၢကယွၤဂ့ၤဒိၣ်ကတၢၢ်, ယွၤတဂၤလီၤ จะรักเราถึงวันสุดท้าย ถึงที่สุด ဒ်ယိၤဟၣ်အဆၢဒိၣ် 10 တဲ, အဲၣ်ပှၤဒၣ်ဝဲ အဲၣ်တုၤလၢကတၢၢ်. ဟါလ့လူယၤ. ဒီပုၢ်ဝဲၢ်တနံၤ စန့ၤဆၢလၢကယွၤ, ယွၤဂၤန့ၣ်လီၤ ကဲနၤဒိၣ်ကတၢၢ်, အဲၣ်တုၤအကတၢၢ်. ယွၤတၢ်အဲၣ်လၢနတၢ်အိၣ်မူပူၤန့ၣ် အတလီၤလံၤဘၣ်, အတလၢဘၣ်, အတထီၣ်အ့ၣ်ထီၣ်ဆှါနီတဘျီဘၣ်. တဒ်သိးပှၤဟီၣ်ခိၣ်ဖိတၢ်အဲၣ်ဘၣ်. ပှၤဟီၣ်ခိၣ်ဖိတၢ်အဲၣ်န့ၣ် နဲၣ်အဒိၣ်ကတၢၢ် မုၢ်တနံၤ ကလၢကွံာ်ဝဲ, ဘၣ်ဘျီနအဲၣ်အီၤဒိကတၢၢ် ဘၣ်ဆၣ်အဝဲတအဲၣ်လၢနၤကလုၢ်ဧါ, ဘၣ်ဘျီအဲၣ်နၤဒိကတၢၢ် နအဲၣ်အီၤကလုၢ်ဧါ, န့ၣ်ခါန့ၣ် တသ့ၣ်ညါဘၣ်. ဘၣ်ဆၣ်ဒီး พระเจ้า แน่นอนที่สุด ဘၣ်ဃးတၢ်အဲၣ်, ဒီးကတၢၢ်တခါန့ၣ်န့ၣ် ဘၣ်မတၤလၢကဘၣ်ဆၢၣ်န့ၢ်စ့ၢ်လၢကစၢ်ယွၤလဲၣ်. တၢ်ဆိၣ်ဂ့ၤအိၣ်လၢယွၤအအိၣ်, ဟါလ့လူယၤ, တၢ်ဆိၣ်ဂ့ၤဟဲလၢယွၤ, ယံးရမံယၤ အဆၢဒိၣ် 17 အဆၢဖိ 7 တဲ, ပှၤလၢအဆၢၣ်န့ၢ်စ့ၢ်လၢယွၤ အတၢ်ဆၢၣ်န့ၢ်အလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အလီၢ်အီၤ တၢ်ဆိၣ်ဂ့ၤအလီၢ် တၢ်ဆၢၣ်န့ၢ်အလီၢ်န့ၣ် အိၣ်လၢကစၢ်ယွၤ. တနံၤအံၤဘၣ်မတၤလၢ ပဘၣ်ဆၢၣ်န့ၢ်စ့ၢ်လၢယွၤအဂ့ၤဒိၣ်ကတၢၢ်လဲၣ်. နစးလီၤတၢ်ဆိၣ်ဂ့ၤန့ၣ် အိၣ်လၢယွၤတၢ်န့ၣ် အလီၤဂာ်ညီ တၢ်မံတမံၤမံၤန့ၣ် လၢယွၤန့ၣ်, လၢယွၤန့ၣ်, စ့အိၣ်လၢယွၤန့ၣ်, တၢ်ထူးတၢ်တီၤအိၣ်လၢယွၤန့ၣ်, တၢ်ဂံၢ်တၢ်ဘါအိၣ်လၢယွၤန့ၣ်, တၢ်မုာ်တၢ်ပၢၤအိၣ်လၢယွၤန့ၣ်, တၢ်စူၢ်က့ၤသးက့ၤအိၣ်လၢယွၤန့ၣ်, အန့ၣ်ကဲတၢ်ဆိၣ်ဂ့ၤခဲလၢာ် คลังแห่งพระพร นะครับ တၢ်ဆိၣ်ဂ့ၤအဒၢန့ၣ် အိၣ်လၢကစၢ်ယွၤန့ၣ် နနူၢ်ဆါခီစီၤန့ၣ် စီၤန့ၣ်နဟးတဝ့ၤဝီကလံ မုၢ်ခံဒီးမုၢ်ဟါဒီးက့ၤ မုၢ်ခံမုၢ်ဟါဒီးက့ၤ နတက့ၤဆီတၢ်နီတမံၤဘၣ်န့ၣ်ကဒီးဘျီ နက့ၤဃီလီၤ မ့ၢ်လၢနလဲၤဃ့တၢ်ဆိၣ်ဂ့ၤအလီၢ်တဘၣ်ဘၣ်န့ၣ် တၢ်ဆိၣ်ဂ့ၤအလီၢ်န့ၣ်အိၣ်လၢကစၢ်ယွၤန့ၣ် နစးလဲၤဃ့ဒ်လီၤ ဆၢၣ်န့ၢ်စးလၢအီၤကၤ ဟါလ့လူယၤ ဆၢၣ်န့ၢ်စးလၢကစၢ်ယွၤ နကထံၣ်န့ၢ်ဘၣ်တၢ်ဆိၣ်ဂ့ၤအလီၢ်အကျဲ တၢ်ဆိၣ်ဂ့ၤအဒၢ အန့ၣ်မ့ၢ်တၢ်လိၣ်ဒိၣ်မး อาจารย์ทำไมสัญญาขาดหายขาดหาย ပယဲၢ်နၤလီၤ ကကွၢ်မၤတခါလဲၣ်ရူၤရူၤမ့ၢ်ဧါ အဃိန့ၣ်မ်ယွၤ အိၣ်ဒီးပှၤလၢတဂီၤညါ မ်ယွၤက့ၤပှၤတၢ်ဂံၢ်တၢ်ဘါလၢတဂီၤညါ ဒီပုၢ်ဝဲၢ် တၢ်ဆၢကတီၢ်ခဲအံၤန့ၣ် နကနၢ်ဟူဘၣ်တၢ်ကစီၣ် နကနၢ်ဟူဘၣ်တၢ်အါမံၤလၢ နကထံၣ်ဘၣ်ဒ်န့ၣ် ယဆိကမိၣ်က့ၤ မဟါန့ၣ် ဒီရိကဖိမိၢ်ယတဲ လူ နကွၢ်ဝံၤကံၢ်မဲယဲ ဒီးစူၢ်ထံတဖျါလၢ နကွၢ်တဖျါညါနီတဘျီ လီၤညါဘှံးလီၤညါခံညီလၢ မူခိၣ်မ့ၢ်တကၠိညီဘၣ် တနံၤန့ၣ် ယတဲအိၣ်တစ့ဘၣ်. နတဘၣ်တဲလၢတၢ်အီၣ်တၢ်အီတအိၣ်ဘၣ်. ကလံၤစိးဃီန့ၣ် အိၣ်တစ့လၢၤဘၣ် ကံၢ်မဲပူၤန့ၣ် ถ้าฝนไม่ตก 1 ปีนะ ผมว่าคนเชียงใหม่นะอยู่ไม่ได้ နကနၣ်ขนาดเดือนมีนาเนี่ย PM 2.5 เนี่ยนะ อยู่ขั้น เริ่มอันตรายแล้วนะ ใกล้สีแดงแล้ว နဆိကမိၣ် เมษา မူခိၣ်မ့ၢ်တစူၤနီတဘျီဘၣ် สีแดงแน่นอนละ พฤษภา မ့ၢ်တစူၤနီတဘျီ ကကဲสีမတၤလီၤ. មិថុនា ကကဲလၢสีမတၤလီၤ. တုၤလၢ สิ้นปี န့ၣ် အကဲကဲสีမတၤလဲၣ် ယဆိကမိၣ် ကံၢ်မဲပူၤတစ့နီတဂၤလၢၤဘၣ်. ถ้าฝนไม่ตกนะ အန့ၣ်គឺ တၢ်လၢ ပဘၣ်နၢ်ပၢၢ် နဆိကမိၣ် မတၤလဲၣ်ကမၤစူၤမူခိၣ်စ့, မတၤလဲၣ်ကပာ်ဟ့ၣ် PM စ့, စ့နီတဂၤဘၣ်ခဲန့ၣ်. ပှၤတဘျုးဂၤစဲးကဲနဲၣ်ယိးကစၢ်ကမၤလီၤမၢ် PM, ပှၤတဘျုးဂၤစဲးကဲဖူဝါကစၢ်ကမၤလီၤမၢ် PM, တမ့ၢ်ပှၤဆိတၢ်နီတဂၤခဲန့ၣ်, ပှၤတဆိတၢ်နီတဂၤဘၣ်ခဲန့ၣ်, တမီၢ်န့ၣ်နကနၣ် အန့ၣ်ပှၤကညီတၢ်ကူၣ်ထီၣ်ဖးလီၤအံၤန့ၣ် ဘှီဒၣ်မူနီၤလီၤ. ဆိတၢ်တကဲ ผิดกฎหมาย မတၤတကဲ ผิดกฎหมาย နကန့ၣ်ဝ့ၢ်ပူၤန့ၣ်လိး ရိတရိငါခုၣ်စီနံစီနံ, နကွၢ်ထီၣ်မုၢ်နၤခီန့ၣ် ဆးတဖျါ လါတဖျါလၢၤဘၣ်ခဲန့ၣ်, အဃိန့ၣ် လီၤပျံၤရၣ်, ဒီးဝဲတနံၤအံၤ တဲလိၤလိၤလီၤ. เราต้องพึ่งพาพระเจ้าดีที่สุด ဆၢန့ၢ်စ့ၢ်လၢကစၢ်ယွၤ ဂ့ၤဒိၣ်ကတၢၢ်လီၤ. အၤမ့ၣ်. မ်ယွၤဆိၣ်ဂ့ၤက့ၤလၢကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ် ကိးဒံနီၢ်ဂၤဒဲးတဂီၤညါအံၤ တက့ၢ်. အၤမ့ၣ်. စးယၤက့ၤမၢနီၤ တဂီၤညါ ထါဝံကး ဖးတံၣ်ဆိန့ၣ် ယဆိကမိၣ် มีปัญหาเรื่องโทรศัพท์ ကးနီၤ ပတၢ်ကဃုတၢ်ဂ့ၤဒီး ဆိကမိၣ်တၢ်တဝဲလီၤ. อาจารย์ ทำไมสัญญาณโทรศัพท์หายๆ ขาดๆ တၢ်တဝဲ ပတီၢ်ဖံးတဒုလဲၣ် อธิษฐานเผื่อครอบครัวด้วยนะ ที่จะใกล้ชิดกับพระเจ้ามากขึ้นนะ ใกล้ชิดพระเจ้ามากขึ้น ယဆိကမိၣ်တၢ်ကျါန့ၣ် ဘၣ်ကျဲးစၢးကဲနီၤ, ကျဲးစၢးအါတၢ်ဆံးကဲ, ဂ့ၤဒိၣ်ကတၢၢ်လီၤ နတၢ်အိၣ်မူဒီးကစၢ်ယွၤန့ၣ်နီၤ. ให้ทานเผื่อเนาะ လံာ်ဖိเนาะ เจ็บคอ ไข้สูงมาก เอ๊ะ မ့ၢ်ဂီၤဂီၢ်နီၤ ခုโทรศัพท์စက หัวข้อที่เท่ากันค่ะ က့ၤတတုၤလီၤနီၤ မ့ၢ်ဂီၤခါန့ၣ် မတၤတလဲၤစညါဘၣ် ဂီၤနီၤ ခုမ့ၢ်ဂီၤတခါ ကွၢ်က့ၤခီနီၤ ပက့ၤတတုၤလီၤ အီၤတနံၤ วันที่ 7 ဒ်မး ကကွဲးလီၤမ့ၢ်ဂီၤ วันที่ 6 က့ၤနီၤ ကွဲးလီၤဖဲန့ၣ် อธิษฐานเผื่อการก่อสร้างโบสถ์ใหม่ครับ วันนี้น้องชายไปหาหมอ ပကဘါထုကဖၣ်စ့ၢ်ကီးကစၢ်ယွၤနီၤ ပၢ်စီဆှံယွၤ တၢ်ဘျုးတၢ်ဖှိၣ်တဖၣ်တဂီၤညါ ပစံးဘျုးကနၤလၢယွၤနမၤတၢ်ဒိၣ်လၢပဂီၢ်လီၤ. တဂီၤညါအံၤ ပဖုစနီၤထီၣ် ပမၤလိစ့ၢ်ကီး ကစၢ်ယွၤနကလုၢ်ကထါ ဘၣ်ဃးဒီးတၢ်စန့ၤစးလၢယွၤလၢစးဒီဖျၢၣ်ညါ တဂီၤညါ တၢ်စန့ၤစးလၢယွၤအလိၤဒိၣ်ကတၢၢ်လီၤ. တနံၤညါတၢ်ကီတၢ်ခဲ တဝးတရံးပှၤလၢတနံၤညါ တၢ်လၢကဟဲမၤတံာ်တာ်ပတၢ်အိၣ်မူပူၤ ကဟဲမၤတံာ်တာ်ပတၢ်စူၢ်တၢ်နာ် ကဟဲမၤတံာ်တာ်ပတၢ်အဲၣ်ထူအဲၣ်ယွၤအိၣ်ဝဲ ပကွၢ်လၢဟီၣ်ခိၣ်ဒီတဘ့ၣ်ညါန့ၣ် ဂဲၤပျုၢ်ဂဲၤဆါထီၣ်ဒိၣ်မးခဲအံၤန့ၣ် တၢ်ဒုးတၢ်ယၤ ဘၣ်စံးဘၣ်အိၣ် အဃိတဂီၤညါ ပလိၣ်ဘၣ်တၢ်ထုကဖၣ် လၢကစၢ်ယွၤနကမၤစၢၤပှၤလၢတဂီၤညါ ဒ်သိးပတၢ်အိၣ်မူပူၤ ပကကွၢ်ဃီၤတၢ်ဆူကစၢ်ယွၤအအိၣ် ဒီးစန့ၤစးလၢကစၢ်ယွၤ အဃိတဂီၤညါန့ၣ် ဟီၣ်ခိၣ်ချၢဃံတဘ့ၣ်ညါ မၤလၢမၤပှဲၤပတၢ်အိၣ်မူတစ့ၢ်နီတခါဘၣ်. ဘၣ်ဘျီပဆိကမိၣ်ပဖးစးလၢ တၢ်ထူးတၢ်တီၤအလိၤ ဘၣ်ဆၣ်မုၢ်တနံၤ ကွၢ်ထွဲပခံတစ့ၢ်ဘၣ်. ပဖးပစးလၢကျိၣ်လၢစ့အလိၤ စ့အိၣ်နာ်ဂ့ၤပှဲၤဒၢတဖျၢၣ် ဘၣ်ဘျီပစိၤတစ့ၢ်ဘၣ်အိၣ်. ပဖးစးလၢပှၤကညီအလိၤ ဘၣ်ဘျီတုၤဒၣ်လဲာ်တနီၤနီၤ အဖိအလံၤအိၣ် ကွၢ်ထွဲခံတစ့ၢ်ဘၣ်. တနီၤအပုၢ်ဝဲၢ်အိၣ် ကွၢ်ထွဲလီၤစၢ်တစ့ၢ်ဘၣ်အိၣ်. မ့ၢ်ပှၤကညီဒၣ်လဲာ်န့ၣ် တဘျီဘျီန့ၣ် ပဖးစးလၢအလိၤတစ့ၢ်ဘၣ်. ဘၣ်ဆၣ်တနံၤအံၤ ကစၢ်ယွၤတဂၤလီၤ လၢပှဲၤဒီးတၢ်အဲၣ်ဒိၣ်တၢ်သးကညီၤအါ, နမ့ၢ်ယွၤတဂၤလၢပှဲၤဒီးတၢ်ဘျုးတၢ်ဆိၣ်ဂ့ၤလၢပဂီၢ်, အဃိတဂီၤညါ ပကကဲထီၣ်ပှၤလၢအစန့ၤပစးလၢကစၢ်ယွၤ တုၤလီၤထီၣ်ဘး မူဆံးမူနီၢ် လၢစးဒီဖျၢၣ်ညါ, ယွၤနကအိၣ်ဒီးပှၤ ဒီးမၤစၢၤပှၤလၢတဂီၤညါလၢပထံၣ်ဘၣ် ယွၤနတၢ်ဆိၣ်ဂ့ၤ ဒိၣ်အါဝဲကိးမုၢ်နံၤန့ၣ်လီၤ. တၢ်စန့ၤပစးလၢကစၢ်ယွၤ မ့ၢ်ဝဲဒၣ်တၢ်စူၢ်တၢ်နာ်အါထီၣ်, တၢ်အဲၣ်ထူအဲၣ်ယွၤအါထီၣ်, တၢ်အိၣ်ဘူးတံၢ်လၢယွၤအါထီၣ်လၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါဘါထုကဖၣ်လၢ မၤလံအလံၤဖိအဂီၢ် လၢကၠီ လၢဝဲဒၣ်တအိၣ်ဆူၣ်ဘၣ်, လၢကစၢ်ယ့ၣ်ၡူးခရံာ်မံၤတဂီၤညါ ဃ့ဘါထုကဖၣ်လၢကစၢ်ယွၤနကပလၢၢ်ဘၣ်ထိဘၣ်အီၤလၢတဂီၤညါ, ခီယူၤဆါ ဒီး လိၤကိၢ်, မ်ကစၢ်ယွၤနကပလၢၢ်ဘၣ်တဂီၤညါ မ်တၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ် ကဘူၣ်က့ၤဘျးက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ်, ဟဲလီၤဒီးတိစၢၤမၤစၢၤဒီးပၢဆှၢဟံၣ်ဘၣ်ဘၣ်က့ၤလၢတဂီၤညါန့ၣ်လီၤ. တဂီၤညါပဘါထုကဖၣ်တၢ်လၢ ဒီပုၢ်ဝဲၢ်တဂၤမံၤလၢ ကမျၢၢ်အီၣ်စၢ်ရၢပိာ် ဖ့မံၤဒ်န့ၣ်, တိၢ်မံၤဒ်န့ၣ် စၢဖံနီၣ်မံၤဆံးကဲ, အဃိန့ၣ် ဘါထုကဖၣ်လၢဒူၣ်ဖိထၢဖိအဂီၢ်, ဝဲဒၣ်ဒ်သိးဒီးကမ့ၢ်ဒူၣ်ဖိထၢဖိလၢ အိၣ်ကဲဘူးဒီးကစၢ်ယွၤအါထီၣ် ကိးမုၢ်နံၤဒဲး လိၣ်ဘၣ်တၢ်ထုကဖၣ်လၢကစၢ်ယွၤအလီၢ်စ့ၢ်ကီးသုလီၤ. ပကဲနဖိနလံၤ ပကဲနပျဲၢ်နဘီၣ် ပကဲပှၤခရံာ်ဖိန့ၣ် ပကြၢးအိၣ်ဘူးတံၢ်ဒီးနၤ ပကြၢးကဲပှၤလၢ အိၣ်ဒီးနၤဘူးဘူးတံၢ်တံၢ်လီၤ. ကစၢ်ယွၤနကဆိၣ်ဂ့ၤဘၣ်က့ၤဒူၣ်ဖိထၢဖိတဒူၣ်အံၤ အိၣ်ဒီးတၢ်သူၣ်ခုသးခုလၢကရ့လိာ်မုာ်လိာ်သးဒီးနၤ ကဲဘူးကဲတံၢ်ဒီးကစၢ်ယွၤထီဘိန့ၣ် ဆိၣ်ဂ့ၤဒီးမၤစၢၤဒီးပၢဆှၢဘၣ်ဘၣ်က့ၤလၢတဂီၤညါန့ၣ်လီၤ. တဂီၤညါကစၢ်ယွၤနကအိၣ်ဒီးမၤစၢၤဘၣ်က့ၤစ့ၢ်ကီးတၢ်အိၣ်ဖှိၣ်လၢစရၣ်ဝံဝီ မၤတၢ်လီၢ် အဃိန့ၣ် ဝဲဒၣ်တဲထီၣ်စိဒီးဘါယွၤအစီ တဂီၤညါဘါထုကဖၣ်တၢ်လၢအဂီၢ် လၢကစၢ်ယွၤနကဟဲလီၤဒီးတိစၢၤမၤစၢၤဒီးပၢဆှၢ ဟ့ၣ်ဘၣ်ဘၣ်က့ၤစရၣ်ဝံဝီ အတၢ်ဖံးတၢ်မၤ ဒီးတၢ်အိၣ်ဖှိၣ်တဖုလၢ စူၢ်ထီၣ်ဘှီထီၣ် စိဒီးဘါယွၤန့ၣ် ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဃူတၢ်ဖိး တၢ်သးတဖျၢၣ်ဃီ မ်တၢ်ဆိၣ်ဂ့ၤဆိၣ်ဝါအဒိၣ်အကလီၤဘၣ်လၢတၢ်အိၣ်ဖှိၣ်အပူၤ ဒ်သိးဒီးတၢ်အိၣ်ဖှိၣ်အတၢ်ဃူတၢ်ဖိးသ့ၣ်တဖၣ်န့ၣ် ကလီၣ်ဖျါထီၣ်တၢ်မၤစ့ၢ်ကီးဖးဒိၣ် လၢကၠိဘါယွၤအပူၤ ကကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ပှဲၤဒီးယွၤအဃံအလၤ ဆိၣ်ဂ့ၤဒီးမၤစၢၤဒီးပၢဆှၢဘၣ်က့ၤန့ၣ်တက့ၢ်. တဂီၤညါစရၣ်ထံရၣ်အပုၢ်တဂၤလၢမီၢ်နါဒီးတဂီၤညါ ဒီးဃ့ဘါထုကဖၣ်လၢယွၤနကလဲၤတၢ်ဒီးအီၤ ယွၤနကလဲၤတၢ်လၢအမဲာ်ညါ ဒီးဃ့ဘါထုကဖၣ်လၢကစၢ်ယွၤနကအိၣ်ဒီးလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဒ်သိးတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကမူၤက့ၤဘျါက့ၤ ကကူညါလီၤက့ၤအဂီၢ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. တဂီၤညါမၤစၢၤဘၣ်က့ၤ သးဖးအဖိခွါနီၤ ลูกชาย ขอบคุณพระเจ้า ที่นำลูกชายไปถึงออสเตรเลียอย่างปลอดภัยနီၤ. မ့ၢ်စံးဘျုးယွၤဘျုးဖှိၣ်လၢအဖိခွါ လဲၤလၢအီစထြ့လယါနီၤ တုၤဝဲဒၣ်ဂ့ၤဂ့ၤဘၣ်ဘၣ်လံ စံးဘျုးယွၤဘျုးဖှိၣ် ဘါထုကဖၣ်လၢတၢ်လဲၤအိၣ်ဖဲန့ၣ် ပက့ၤလၢကစၢ်နကဆှၢအီၤ ဒီးအံးက့ၤကွၢ်က့ၤဒီးပၢဆှၢဂ့ၤဘၣ်ဘၣ်က့ၤအီၤလၢတဂီၤညါန့ၣ်လီၤ. တဂီၤညါမၤစၢၤဘၣ်က့ၤပဒိၣ်နီၤ ဒီးမုၢ်ဆ့ၣ်ခံ အိၣ်န့ၣ်ဝဲဒၣ် မ့ၢ်ဘါထုကဖၣ်တၢ်လၢအဝဲဆၢကတီၢ်ခဲန့ၣ် မၤထူရကံၣ်လၢ မၤထံ အဃိန့ၣ်ဒီး ပှၤလိၣ်ဘၣ်တၢ်က့ အဃိန့ၣ်ဒီးတဘျီဘျီဒီးဘၣ်လဲၤတီဆၢထံ အဝဲဒၣ်ဘၣ်မၤဒၣ်ကိးမုၢ်နံၤဒဲးအဃိန့ၣ် တဂီၤညါပဘါထုကဖၣ်တၢ်လၢအဝဲဒၣ်မၤတၢ်မၤခဲအံၤ ဒ်သိးဒီးကစၢ်နကဆိၣ်ဂ့ၤအီၤ ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တဘျီဃီစ့ၢ်ကီး ဟ့ၣ်စ့ၢ်ကီးပှၤ တၢ်ဖံးတၢ်မၤစ့ၢ်တဖၣ်န့ၣ် ကဒိၣ်ထီၣ်လဲၢ်ထီၣ်ရုၢ်ရုၢ်ခါဆူညါ ဒီးပှၤအါဂၤကလိၣ်ဘၣ် ကဘၣ်လိၣ်ဘၣ်အီၤထံလီၤ. ဒီးအဝဲဒၣ် ကန့ၢ်ဆါထံကိးမုၢ်နံၤဒဲး အဃိန့ၣ် ကစၢ်နကဆိၣ်ဂ့ၤဒီးမၤစၢၤဒီးဟ့ၣ်ဘၣ်ဘၣ်က့ၤလၢတဂီၤညါစ့ၢ်ကီးန့ၣ်လီၤ. တဂီၤညါမၤစၢၤက့ၤစ့ၢ်ကီး လၢတၢ်အိၣ်ဖှိၣ်လၢက စရၣ်ဒိၣ်ဖံဆံနီၤ တၢ်အိၣ်ဖှိၣ် အဝဲဒၣ်မၤထီၣ်တၢ်အီၣ်မ့ၤအလီၢ် တၢ်ဂဲၤအီၣ်အလီၢ် အဃိန့ၣ် လိၣ်ဘၣ်တၢ်ထုကဖၣ်လၢကစၢ်နကတဲာ်ကတီၤစ့ၢ်ကီး งบประมาณ ခဲန့ၣ် အတကလၢကပှဲၤ ဃ့ဘါထုကဖၣ်လၢတၢ်အိၣ်ဖှိၣ်ဖိကိးဂၤဒဲး အဝဲကဟ့ၣ်လီၤဆူၣ်ဟ့ၣ်လီၤစးနီၤ လၢတၢ်ဖံးစ့ၢ်ကီးမၤစ့ၢ်ကီးအပူၤ အဃိန့ၣ်လိၣ်ဘၣ်လၢကစၢ်နကမၤစၢၤ ဒီးပၢဆှၢဘၣ်က့ၤ တၢ်အိၣ်ဖှိၣ်တၢ်ဖံးတၢ်မၤကမူထီၣ်လဲၢ်ထီၣ်အဂီၢ်န့ၣ်လီၤ. တဂီၤညါဘါထုကဖၣ်လၢတၢ်အိၣ်ဖှိၣ်မဲာ်ကးနီၤ တၢ်ပၢကးကီၢ်စၢ် ใหม่ โบสถ์ใหม่เริ่มสร้างแล้ว အဃိန့ၣ်စံးဘျုးယွၤဘျုးဖှိၣ်ဒိၣ်မးနီၤ လၢတၢ်အိၣ်ဖှိၣ်မဲာ်ကးဝဲကၢ်ထီၣ်ဆူၣ်ထီၣ်ဆၢထီၣ်ဘါယွၤလံ အဃိန့ၣ်စံးဘျုးယွၤဘျုးဖှိၣ် အဃိန့ၣ်ဆူတၢ်ဆၢကတီၢ်တဘျုးနံၣ် လၢတၢ်ထုကဖၣ်လၢကတ့ထီၣ်ကၠိတဖျၢၣ်အံၤအဃိန့ၣ် ဆၢကတီၢ်ခဲန့ၣ်ကၢ်ထီၣ်လံ ယွၤဘျုးဖှိၣ်လီၤ. ဆိကမိၣ်တၢ်ကၢ်ထီၣ်ဖဲလဲၣ်တတီၤလဲၣ်န့ၣ်ဒီး တၢ်ကကဲထီၣ်ဖဲန့ၣ်လီၤ. အဃိန့ၣ် ယွၤနမ့ၢ်ပှၤလၢကၢ်ထီၣ်လၢအဂ့ၤကတၢၢ် တဂီၤညါဆိၣ်ဂ့ၤဘၣ်က့ၤ ဒီပုၢ်ဝဲၢ်တၢ်အိၣ်ဖှိၣ်မဲာ်ကးစ့ၢ်ကီး အိၣ်ဒီးတၢ်ကွံတၢ်ဃူတၢ်ဖိး တၢ်သးတဖျၢၣ်ဃီမၤတ့ၢ်ဝဲလံ ဃဲဃဲလီၤ တနံၤခါဆူညါဒံး ယွၤနကအိၣ်ဒီးမၤစၢၤကစၢ်က အိၣ်ဒီးတၢ်သးတဖျၢၣ်ဃီဒီးဖံးစ့ၢ်ကီးမၤစ့ၢ်ကီး ဒီးကလဲၤသးဂ့ၤဂ့ၤဘၣ်တုၤ တၢ်ဘူၣ်တၢ်ဘါလီၤကကဲထီၣ်တစုန့ၣ် မ့ၢ်ယွၤတၢ်ဆိၣ်ဂ့ၤဒိၣ်အါလၢတဂီၤညါန့ၣ်လီၤ. ပၢ်စီၤပယီၤတဂီၤညါ ပစံးဘျုးယွၤဘျုးဖှိၣ်ဒိၣ်မးလီၤ. ပတုၤဃီၤဒီးလၢမုၢ်ဃုနံၤလံ အဃိတနွံတနွံလဲၤသးရုၢ်ရုၢ်အဃိန့ၣ် စံးဘျုးယွၤဘျုးဖှိၣ် ကနီၢ်ကၢ်ဒၣ်ယဲတဂီၤညါအံၤ ပကလဲၤအိၣ်ဖှိၣ်လၢလီၢ်ကစၢ် အဃိန့ၣ် အိၣ်ဒီးတၢ်တဲစ့ၢ်ကီးစ့ၢ်ကီး ဃုာ်ဒီးတၢ်ခိတၢ်နၢ်လၢအဝဲကဟဲကွၢ်ကၠိ လံာ်စီဆှံကၠိလီၢ်ကစၢ် အဝဲပကယိရဒၣ်နီၤ လၢလံာ်စီဆှံလီၢ်ကစၢ်ခါဆူညါကီး ပကမၤစ့ၢ်ကီးတၢ်ဒီး ကရၢလၢ အဝဲကรับรอง ပလံာ်စီဆှံကၠိလၢ ပကိးလၢ ATA အဃိန့ၣ်ဒီးပတဲစ့ၢ်ကီးတၢ်လၢတနံၤအံၤ ဃုာ်ဒီးတၢ်ခိတၢ်နၢ်စ့ၢ်တဖၣ်ဒ်သိးဒီး ပလံာ်စီဆှံကၠိ ကဒိၣ်ထီၣ်အါထီၣ်ခါဆူညါအဂီၢ်ဒ် ပဖိပလံၤလၢလဲၤမၤလိစ့ၢ်တဖၣ် အဝဲကမၤဆူၣ်ဆူၣ်ခါဆူညါအဂီၢ်လီၤ. မုၢ်တနံၤပကဆၢထံၣ်ဘၣ် ယွၤအခ့ယွၤအပှၤစ့ၢ်တဖၣ် အါအါဂီၢ်ဂီၢ် လၢကီၢ်ကၠီၣ်တဲာ်အပူၤ လၢပှၤကလုာ်ပှၤကညီအကျါ ကမၤတၢ်သးခုကစီၣ် ကမူထီၣ်မဲထီၣ်ရုၢ်ရုၢ် ပၢ်ကစၢ်ယွၤ ဟဲလီၤဒီးပၢကွၢ် ဒီးတိစၢၤမၤစၢၤဒီးပၢဆှၢဂံၢ်ဘါဘၣ်က့ၤစ့ၢ်ကီးတနံၤအံၤ တကဲဒီးဝဲကိးဒံအါဂၤတဂီၤညါ ဘၣ်လဲၤဘၣ်က့ၤ ဆူၣ်ဆူၣ်ဘၣ် တနီၤနီၤဘၣ်လဲၤလၢတၢ်အိၣ်ဖှိၣ်အဒ့ဖီ တနီၤဘၣ်လဲၤလၢ တၢ်သးခုကစီၣ်တၢ်ဖံးလီၤမၤလီၤအဃိန့ၣ် ပၢ်ကစၢ်ယွၤ ဆိၣ်ဂ့ၤဘၣ်က့ၤနခ့နပှၤ ဆိၣ်ဂ့ၤဘၣ်က့ၤတၢ်အိၣ်ဖှိၣ်ဖိကိးဖုဒဲးတဂီၤညါ ကဘၣ်ဘျုးဖှိၣ်လၢကစၢ်ယွၤတနွံအံၤ ကမ့ၢ်နွံလၢအမုာ်ကတၢၢ် လၢကစၢ်ယွၤနဆိၣ်ဂ့ၤဘၣ် ပဒီပုၢ်ဝဲၢ်တဖၣ်လၢတၢ်အိၣ်မူပူၤ အဃိန့ၣ်ဒ်သိးဒီး ကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢသူၣ်လၢသး ကဘျဲအီၣ်ဘျဲအီလၢယွၤကလုၢ်ကထါ လၢနီၢ်ခိနီၢ်ခီစ့ၢ်ကီးလီၤ. ကအိၣ်ဆူၣ်အိၣ်ချ့မၤန့ၢ်အီၤကဲ တနံၤဒီးဝဲအါဂၤတအိၣ်ဆူၣ်အိၣ်ချ့မၤတန့ၢ်အီၤတကဲဘၣ်အဃိန့ၣ် ကဘၣ်ထုကဖၣ်လၢကစၢ်နကဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်ပှၤလီၤဘှံးလီၤတီၤစ့ၢ်တဖၣ် ဒုးဆူၣ်ထီၣ်ဂံၢ်ဘါ ဒီးကူစါယါဘျါက့ၤ ပဒီပုၢ်ဝဲၢ်ကိးဂၤဒဲးလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤ နခ့နပှၤလၢကထဲကတီၤနကလုၢ်ကထါ လၢကလုာ်အလုာ်အီၤ နခ့နပှၤလၢတနွံညါ ကမ့ၢ်တၢ်ကစီၣ်လၢမုာ်ဒီးဂ့ၤကတၢၢ် လၢဒုးဟ့ၣ်ဂံၢ်ဟ့ၣ်ဘါနပူၤပိာ်ခွါတဖၣ် ကဒိၣ်လၢတၢ်စူၢ်တၢ်နာ်တၢ်အဲၣ်ထွဲယွၤ ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပစံးဘျုးနၤဒိၣ်မးလီၤတဂီၤညါအံၤ ပာ်လီၤက့ၤပတၢ်အိၣ်မူပူၤ ဒူၣ်ဖိထၢဖိ ဟံၣ်ဖိဃီဖိကိးဂၤဒဲး ဒုးစုဖိခွါဖိလံၤတဖၣ် တဂၤလၢလီၤကျဲဒၣ်ဝဲဒီးကစၢ်နကအိၣ်ဒီးပှၤ ကစၢ်နကဆှၢပှၤ စးတနံၤခါဆူညါတုၤတၢ်လၢတၢ်ပှဲၤဒီးပှၤတစုန့ၣ် ဘၣ်တဖၣ်ပဃ့နၤ ခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃဲၤကညး, ဒီးမၤမုာ်ပသး, အၤ အၤမ့ၣ်. ဟလ့လူယၤ, စံးဘျုးယွၤဘျုးဖှိၣ် စံးဘျုးက့ၤဒီးဝဲကိးဂၤဒဲးတဂီၤညါ, လၢဘၣ်န့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤလၢပန့ၢ်ဘူၣ်သကိးဘါသကိးကစၢ်ယွၤလၢတဂီၤညါ, မ့ၢ်တၢ်သူၣ်ခုသးခုဒိၣ်မးလီၤ. မ်ယွၤဆိၣ်ဂ့ၤပှၤကိးနီၢ်ဂၤဒဲးတဂီၤညါ, လၢတၢ်မူမုာ်က့ၤမူမုာ်အီၤကွံာ်ကွံာ်, သးဖံးနီၣ် သန့ၤသးလၢယွၤတဂ့ၤနီၤ, သန့ၤသးလၢယွၤဂ့ၤဒိၣ်ကတၢၢ်လီၤ. မ့ၢ်သးဖံးနီၣ်အီၣ်မ့ၤတဘၣ်နီတမံၤ, မ့ၢ်သးဖံးနီၣ်လဲၤလၢဃုတဘၣ်နီတမံၤ, မ့ၢ်သးဖံးနီၣ် ညါသူဒၢ တဘၣ်နီတမံၤ, မ့ၢ်သးဖံးနီၣ်ထိၣ်တၢ်သးလၢဒၢတဘၣ်နီတမံၤက့က့, သးဖံးနီၣ်သန့ၤသးလၢယွၤတဂ့ၤ, ဂ့ၤဒိၣ်ကတၢၢ်လီၤ. ဟၤလ့လူယၤ, မ်ယွၤဆိၣ်ဂ့ၤပှၤကိးနီၢ်ဂၤဒဲးတက့ၢ်နီၤ. ခဲမုၢ်ဆ့ၣ် သးဖံးနီၣ်ကဲထၢၣ်တဂ့ၤနီၤ, ယဲၢ်နၣ်ရံၣ် လၢဂီၤဆၢနမုၢ်စံးဝံၤလၢ ကဟဲဟ့ၣ်ဘါပှၤလၢဂီၤခီတၢ်ဘါန့ၣ်လီၤ. Bye.